ပှၤလိၤ ကအိၣ်ဂၢၢ်ကျၢၤဒ်လဲၣ်, ဘၣ်ဆၣ်ဒီးအကီၢ်တံၢ် လၢသူၣ်လီသးလၢခရံာ် စိရိၤအဂီၢ် တသ့တလၢ အိၣ်ဂၢၢ်ကျၢၤလီၤထူလီၤယိာ်. တနံၤတနံၤ တသီတသီ ဘၣ်လဲၤခီဖျိမုၢ်နံၤ လီၤဂာ်ထံလၢ ကုလါအလိၤ တၢ်ဂၢၢ်တၢ်ကျၢၤတအိၣ် ဆူညါမုၢ်နံၤ တၢ်လဲၤခီဖျိ ယသ့ၣ်ညါဆိတသ့ ဟီၣ်ခိၣ်အံၤမ့ၢ် တၢ်ဃူတၢ်ဖိး တၢ်အမုာ်အိၣ်သ့ဧါ. တၢ်အကီၢ်တံၢ်တဖၣ် မ့ၢ်ဟးဂီၤခဲလၢာ်ဒီး ပှၤတီပှၤလိၤ ကအိၣ်ဂၢၢ်ကျၢၤဒ်လဲၣ်, ဘၣ်ဆၣ်တၢ်အကီၢ်တံၢ် လၢသူၣ်လီသးလၢခရံာ် စိရိၤအဂီၢ် တသ့တလၢ အိၣ်ဂၢၢ်ကျၢၤလီၤထူလီၤယိာ်. တၢ်အကီၢ်တံၢ်တဖၣ် မ့ၢ်ဟးဂီၤခဲလၢာ်ဒီး ပှၤတီပှၤလိၤ ကအိၣ်ဂၢၢ်ကျၢၤဒ်လဲၣ်, ဘၣ်ဆၣ်တၢ်အကီၢ်တံၢ် လၢသူၣ်လီသးလၢခရံာ် စိရိၤအဂီၢ် တသ့တလၢ အိၣ်ဂၢၢ်ကျၢၤလီၤထူလီၤယိာ်. တၢ်ဆိကတၢၢ်လီၤ. တၢ်ဆိကတၢၢ်လီၤ. ပစံးဘျုးကစၢ်ယွၤ တၢ်အိၣ်သးဒ်လဲၣ်ဒ်လဲၣ်မ့ၢ်ဂ့ၤ, ပဒိးန့ၢ်ဒံးတၢ်ခွဲးတၢ်ယာ် ပဝဲဒၣ်မိၢ်ပိာ်မုၣ်ကရၢသ့ၣ်တဖၣ်, ပဒိးန့ၢ်ဘၣ်တၢ်ခွဲးတၢ်ယာ် လၢပတဟါညါအံၤ ပပာ်ဖှိၣ်ထီၣ်ပသးစှၤဒံစှၤဂၤ ဒ်ကစၢ်ယွၤအကလုၢ်ကထါစံးဝဲအသိး, ထဲဒ်စှၤဒံစှၤဂၤ သုမ့ၢ်ပာ်ဖှိၣ်သးလၢယမူခိၣ်ဒီးယမံၤအဃိဒီး သးကအိၣ်ဒီးပှၤအသိးန့ၣ် ကစၢ်ကအိၣ်ဒီးပှၤစ့ၢ်ကီးလၢမုၢ်တဟါညါအံၤလီၤ. စံးဘျုးက့ၤပကရူၢ်ခိၣ် လၢအဝဲဟဲဒုး ဟဲပလီၢ်ယၤဃီ ဟဲဒုးသ့ၣ်နီၣ်ထီၣ်က့ၤ ယတဲယပာ်သူၣ်ပာ်သးကစီဒီ, ဒီးတၢ်အိၣ်သးဒ်အံၤမ့ၢ်ပဘါဘၣ်ယွၤသ့ဧါ တသ့န့ၣ် တၢ်ကိၢ်တၢ်ဂီၤဘၣ်ကီယၤစ့ၢ်, ဒီးမ်ကပဝဲဒၣ်လၢ ပကူဝ့ၢ်ပိာ်မုၣ်ကရၢ ပလဲၤဘါယွၤဒိးပှၤအါကစီဒီ, ဒီးယဟဲက့ၤဒီး မၤကီးသရၣ်တဲပဘါယွၤသ့ဒၣ်ယဲၢ်ဂၤလီၤဒီး, ဒီးယဆ့ၣ်နီၤယဒွးအိၣ်ဒီးသရၣ်တဂၤ, ဒီးပသရၣ်မုၣ် SND တဂၤ, ဒီး PNS တဂၤဒီးသၢဂၤပှဲၤ ဒ်လဲၣ်ဂ့ၤဒ်လဲၣ် ပစံးဘျုးကစၢ်ယွၤလၢမုၢ်တဟါညါအံၤ ပပာ်ဖှိၣ်ထီၣ်ဘၣ်ပသး လၢပကဘူၣ်သကိးဘါသကိးယွၤ, ဒီးယဟးတဲဃာ်ယဒီပုၢ်ဝဲၢ်သရၣ်မုၣ်သ့ၣ်တဖၣ်ကိးဂၤဒဲး လၢသုကဘၣ်ဟံးမူဒါတဂၤလၢသုလီၢ်သုကျဲဒၣ်ဝဲလီၤ. ဒီးယလဲၤတဲတနီၤနီၤဒီးအသးဆူၣ်သးဂဲၤကစီဒီ, မ့ၢ်လၢတၢ်ဆူးတၢ်ဆါမၤတံာ်တာ်အအိၣ်အဃိ, ဒ်လဲၣ်ဒ်လဲၣ်ဂ့ၤဒီး မုၢ်တဟါညါပတံၤပသကိးလၢယတဲအီၤသ့ၣ်တဖၣ် သရၣ်မုၣ်သ့ၣ်တဖၣ်ကိးဂၤဒဲး သ့ဟဲအဃိဒီးစံးဘျုးဆိသု, ဒီးစံးဘျုးပသရၣ်ဒိၣ်လၢဟ့ၣ်ပှၤတၢ်ခွဲးတၢ်ယာ်, ဒီးပကရူၢ်ခိၣ်လၢဟ့ၣ်ပှၤတၢ်ခွဲးတၢ်ယာ်, ဒီးပသရၣ်မုၣ် SND လၢအကွၢ်နၢစဲးဖီကဟၣ်အသိးန့ၣ်လီၤ. ယကဖးဒီးလံာ်စီဆှံတဆၢဖိ, တချုးလၢပလဲၤဆူတၢ်ဖးလံာ်စီဆှံဒီးအိးထီၣ်တၢ်ဘါဒံး, ပကသးဝံၣ်ပ motto ပိာ်မုၣ်ကရၢ motto မ့ၢ်ဝံၤဒီးမး ယကဖးဒီးလံာ်စီဆှံတဆၢဖိမ့ၢ်ဝံၤဒီး ယဃ့ကညးလၢပဒီပုၢ်ဝဲၢ်မုၣ် သရၣ်မုၣ်ဆါမုၢ်ထီၣ်မိၢ်လၢကဟဲအိးထီၣ်န့ၢ်ပှၤတၢ်ဘါန့ၣ်လီၤ. ဟီၣ်ခိၣ်ဖိခဲလၢာ်သ့ၣ်ဧၢ, ကိးထီၣ်ယွၤလၢတၢ်သူၣ်ဖှံသးညီအပူၤန့ၣ်တက့ၢ်. မၤယွၤအတၢ်ဒီးတၢ်သးခု, ဟဲဆူအအိၣ်ဒီးတၢ်သးဝံၣ်တက့ၢ်. သ့ၣ်ညါလၢယွၤမ့ၢ်ပကစၢ်တက့ၢ်. အဝဲဒၣ်န့ၣ်တ့ပှၤ, တမ့ၢ်ဘၣ်ပကစၢ်ဒၣ်ပဝဲဘၣ်. ပမ့ၢ်အပှၤဂီၢ်မုၢ် ဒီးအတၢ်အီၣ်ဆၣ်အလီၢ်အသိတဖုလီၤ. ခဲအံၤပကအိးထီၣ်န့ၢ်ပတၢ်ဘါတဘျီညါအံၤလၢပဒီပုၢ်ဝဲၢ်မုၣ်ဆၣ်မုၢ်ထီၣ်မိၢ်န့ၣ်လီၤ. ပဃ့ဘါထုကဖၣ်, ပၢ်သးဘိစီဆှံလၢမူခိၣ်ယွၤကစၢ်ဧၢ, တၢ်ကစံးဘျုးဘၣ်နၤဒိၣ်မးန့ၣ်လီၤ. လၢတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီအပူၤ, လၢတၢ်အိၣ်မူပူၤ နပၢ်နဆှၢပှၤ နလုၢ်အီၣ်လုၢ်အီဒံးပှၤလၢတနံၤဘၣ်တနံၤအဂီၢ်, ဒီးနအံးက့ၤကွၢ်ကပၢဆှၢပှၤဂ့ၤဂ့ၤဘၣ်ဘၣ်အဃိ ပသးခုစံးဘျုးဘၣ်နၤဒိၣ်မးန့ၣ်လီၤ. ပၢ်သးဘိယွၤဧၢ, တကးဒံးဘၣ်နဟ့ၣ်ဒံးပှၤတၢ်ခွဲးယာ်ဘၣ် လၢပကရ့လိာ်ဘၣ်ပသးဒီးနၤလၢတၢ်ဘျုးလီၤစီဆှံအပူၤအံၤအဃိ, စံးဘျုးဘၣ်နၤဒိၣ်မးန့ၣ်လီၤ. လၢပတၢ်ဟဲထီၣ်စၢ်ဒံစၢ်ဂၤအပူၤ, ပဝဲဒၣ်နဖိနလံၤပျဲၢ်ဘီၣ်တဖၣ် ဒ်ပမ့ၢ်ပှၤဟီၣ်ခိၣ်ဖိသ့ၣ်တဖၣ်အသိး, ပလၢပှဲၤထဲတၢ်စံးဘၣ်စၢ်တၢ်တရူးမၤတၢ်ဒဲးတူၢ်တၢ်ဒဲးဘးတဖၣ်န့ၣ်လီၤ. ဆိပျၢ်ကွံာ်ဘၣ်ပတၢ်တရူးတၢ်မၤတၢ်ဒဲးဘး လၢအတြီဘၣ်တၢ်ဆိၣ်ဂ့ၤအကျဲတဖၣ်, ဒီးမၤစၢၤပှၤ လၢပတၢ်ဘူၣ်တၢ်ဘါတဘျီညါအံၤ, ပျဲနသးစီဆှံဟဲနုာ်ဘၣ်လၢပဝဲဒၣ်တဂၤဘၣ်တဂၤအပူၤ, ဒ်သိးပကြၢးဒီးနတၢ်ဘူၣ်တၢ်ဘါထီၣ်နၤတဘျီအံၤကန့ၢ်ကသ့, သးကညီၤမၤစၢၤပှၤန့ၣ်တက့ၢ်. ဒီးမၤစၢၤဘၣ် ပှၤလၢအဟ့ၣ် ကဘၣ်ဟ့ၣ်တၢ်ကစီၣ်တဂၤတဂၤစ့ၢ်ကီး ဖှူဘၣ်လၢသးစီဆှံ, ဒ်သိးတၢ်စံၣ်တဲၤတဲလီၤသ့ၣ်တဖၣ် ကမ့ၢ်တၢ်ဟဲခီဖျိလၢနၤ, ဒီးပဝဲလၢအမ့ၢ်ပှၤဒိကနၣ်တၢ်ဖိကိးဂၤဒဲး, ပကမ့ၢ်ပှၤလၢအသ့တိၢ်န့ၢ်ကနၣ်နၢ်ဟူဒီး တိၢ်န့ၢ်ဖံးဃာ်ဒီးအိၣ်မူထွဲအသး, ဒီးလၢတၢ်အဲၣ်နၤတၢ်ပျံၤနၤအပူၤကသ့န့ၣ် သးကညီၤမၤစၢၤန့ၣ်တက့ၢ်. အိၣ်လၢဒီးပှၤလၢပတၢ်ဘူၣ်တၢ်ဘါတဘျီညါအံၤ, စးထီၣ်လၢခီၣ်ထံး ပတုၤလၢကတၢၢ်ကလဲၤသးဂ့ၤဂ့ၤဘၣ်ဘၣ်, ဂုၤဝဲလၢနလၤနကပီၤကသ့န့ၣ် မၤစၢၤဘၣ်ပှၤန့ၣ်တက့ၢ်. လၢခရံာ်ကစၢ်မံၤ ပဃ့နၤပၢ်အိၣ်လၢမူခိၣ်ယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. အခဲအံၤပကနၢ်ဟူဘၣ်တၢ်ဘိးဘၣ်သ့ၣ်ညါ ပစံးဘျုးဘၣ်ပိာ်မုၣ်ကရၢ ခိၣ်နၢ်သ့ၣ်တဖၣ် ဃုာ်ဒီးပှၤဘၣ်မူဘၣ်ဒါလၢဟးထီၣ်ဆၢကတီၢ်နၣ်ရံၣ်ကိးဒ်နီၢ်ဂၤဒဲး, လၢတဟါညါအံၤ လၢပိာ်မုၣ်ကရၢတၢ်ဘူၣ်တၢ်ဘါ ပကနၢ်ဟူဘၣ်ကစၢ်ယွၤအကလုၢ်ကထါ ပကဖးသကိးကစၢ်အကလုၢ်ကထါ တၢ်သူၣ်ဝံၣ်သးဆၢစံးထီၣ်ပတြၢၤ ဒီးဒိၣ်ကတၢၢ် တနွံညါအံၤစ့ၢ်ကီး ပဝဲသ့ၣ်တဖၣ်ဒီး ပကလဲၤဒံးဒၣ်လၢတၢ်သိၣ်တၢ်သီ အိၣ်ဒၣ်လၢသရိာ်ပူၤ ပာ်ဖှိၣ်သးစှၤဂၤန့ၣ်လီၤ. တနွံညါအံၤ ပကွံသးစူၤ ပမ့ၢ်အိၣ်လၢပဟံၣ်ပဃီနာ်က့ ပအိၣ်ဒီးဂီၤထၢၣ်သၢတၢ်ဘါ, ပအိၣ်ဒီးဂီၤခီတၢ်ဘါ, ပအိၣ်စ့ၢ်ကီးဒီးမုၢ်ဆါခီတၢ်ဘါ ဟါခီတၢ်ဘါအဃိန့ၣ် ပအဲၣ်ဒိးဘိးဘၣ်သ့ၣ်ညါ တနွံညါအံၤ ခဲမုၢ်ဆ့ၣ်လၢအမ့ၢ်ဒၣ် ကစၢ်မၤနၢၤတၢ်သံမုၢ်နံၤန့ၣ် ဂီၤခီတၢ်ဘါ Dawn Prayer 5 နၣ်ရံၣ် ပှၤလၢကဟံးန့ၢ်ပှၤ ကဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါမ့ၢ်ဒၣ် ပသရၣ်စုပှဲၤ တယံာ်ဘၣ် အဝဲကလဲၤဟံးန့ၢ် doctor လၢအမဲရကၤ အဃိန့ၣ် ပဆၢဂ့ၤစ့ၢ်ကီးအီၤ ဒီးအဝဲကဟ့ၣ်ဂံၢ်ဘါပှၤကစၢ်ကလုၢ်ကထါခဲမုၢ်ဆ့ၣ် ဂီၤခီ Dawn Prayer မ့မ့ၢ် morning devotion လၢ 7 နၣ်ရံၣ်တၢ်ဘါန့ၣ် ပှၤလၢကအုၣ်သး အက့ဂီၤခီတၢ်ဘါန့ၣ် ပမၤထဲတၢ်အုၣ်သးလီၤ. အဂ့ၢ်ဒ်လဲၣ် ကစၢ်ယွၤဆှၢခီဖျိပဝဲသ့ၣ်တဖၣ် ပှၤလၢကအုၣ်အသး မ့ၢ်ဒၣ်မၤခါရူၢ်ဖီအဝၤ လၢမ့ၢ်ဒၣ် ဒီပုၢ်ဝဲၢ်ခွါ Sunday အဝဲဒၣ်တၢ်အုၣ်သးမ့ၢ်တထီဘၣ်ဆၣ် အဝဲကတိၤတၢ်ကစှၤလီၤ ယဆိကမိၣ် မ့ၢ်တထီဘၣ်ဆၣ် တၢ်လၢအဝဲဒၣ်အုၣ်သးသ့ၣ်တဖၣ်အံၤ မ့ၢ်တၢ်လဲၤခီဖျိနီၢ်နီၢ် လၢအဝဲဒၣ်ဘၣ်လဲၤခီဖျိဝဲစ့ၢ်ကီးန့ၣ်လီၤ. မုၢ်ဆါခီတၢ်ဘါနၣ်ရံၣ် 10 ပှၤလၢကဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါမ့ၢ်ဒၣ် သရၣ်ဒိၣ် Doctor Livingstone အဝဲဒၣ်ကဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါ ဒီးဟါခီ 4 နၣ်ရံၣ်တခီ အိၣ်ဝဲဒၣ်လၢသူၣ်စၢ်သးဘီၣ်သ့ၣ်တဖၣ်အစုပူၤ အဃိပကွဲမုာ်ဘၣ်ယွၤပှၤမုၣ်ကိးဂၤဒဲး လၢသရိာ်ပူၤပာ်ဖှိၣ်ထီၣ်ပသးအါအါ မ့ၢ်တန့ၢ်မ့ၢ်တသ့တဝာ်ဒံးဘၣ်ဆၣ် လၢ ပကရူၢ်တကရူၢ်ဘၣ်တကရူၢ် ပှၤလၢအသူဝဲဒၣ် Wi-Fi မ့ၢ်ဂ့ၤ အသူဝဲဒၣ် Myanmar Net သ့ၣ်တဖၣ်မ့ၢ်အိၣ် ပကလဲၤပာ်ဖှိၣ်ထီၣ်ပသးဖဲန့ၣ် ဒီးဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ်ကိးဂၤဒဲးန့ၣ်တက့ၢ်. တၢ်ဘိးဘၣ်သ့ၣ်ညါစ့ၢ်ကီး လၢခဲကၢၢ်တနွံမ့ၢ်ဝဲဒၣ်လါလၢာ်နွံ, ပအိၣ်စ့ၢ်ကီးဒီးပဖိသ့ၣ်တဖၣ်လၢကဒိးစူၢ်ဒိးဘျၢထံ, အဃိသတးပှၤလၢအဲၣ်ဒိးဒိးစူၢ်ဒိးဘျၢထံခဲလၢအိၣ်ဒုးစရီအိၣ်ဝဲဒၣ်ခံဂၤ, အဃိန့ၣ် ပှၤလၢအဲၣ်ဒိးဒိးစူၢ်ဒိးဘျၢထံ သ့ၣ်တဖၣ်ပကွဲမုာ်စ့ၢ်ကီးကိးဂၤဒဲး လၢတၢ်ဒိးစူၢ်ဒိးဘျၢထံအိၣ်ဝဲဒၣ်အဂ့ၢ်ဒ်လဲၣ်လါလၢာ်အလါလံန့ၣ်လီၤ. ဒီးတနံၤညါအံၤ ပကသ့ၣ်နီၣ်ဘါထုကဖၣ်လီၤဆီဒၣ်တၢ်ဖိမုၣ်ဆၢဒိၣ်ဖီ အဝဲဒၣ်တနံၤညါအံၤ ကတိၤသကိးတၢ်ကတိၤလၢအမ့ၢ်ဒၣ် တၢ်သ့ၣ်နံၤဖးသီ, ဒီးခဲတလါ 26 သီ ကဒိးတ့ဒိးဖျီသးလၢသရိာ်အံၤပူၤလီၤ. သရိာ်အံၤပူၤလီၤ. ပှၤဖျီဒုဒ် social distance အသိးပဆ့ၣ်နီၤသ့, ဘၣ်ဆၣ် မ့မ့ၢ်တၢ်တူၢ်လိာ်ဒုးကိၣ်လၢအဝဲဒၣ်ဟံၣ်လီၤ ပကသ့ၣ်နီၣ်ဘါထုကဖၣ်စ့ၢ်ကီးလၢတၢ်ဂ့ၢ်တခါအံၤ 22 သီပူၤဒီးကီၢ်ပၢဆှၢတၢ်ကမံးတံာ်, 26 သီပူၤဒီး ကဲဘီစိၤ အတၢ်အိၣ်ဖှိၣ်, ဒ်န့ၣ်အသိးပကသ့ၣ်နီၣ်စ့ၢ်ကီး ဘါထုကဖၣ်လီၤဆီဒၣ်တၢ်ပထံပကီၢ်တၢ်အိၣ်သး, ဒီးပဒီပုၢ်ဝဲၢ်လၢကယၤကီၢ်သ့ၣ်တဖၣ်တၢ်ကွၢ်ဆၢၣ်မဲာ်, ဒီး ကီၢ်ပယီၤဒီတဘ့ၣ် တၢ်မၤအသးတမုာ်တလၤလၢန့ၣ်ဒီးတၢ်ပိာ်ဖးလံဒီးတၢ်ပိာ်ဖးအဃိ ပသ့ၣ်နီၣ်ဘါထုကဖၣ် တၢ်အိၣ်သး ပဝဲတီအူစ့ၢ်ကီး တမ့ၢ်လၢနစ့ဆါဘၣ်ဘၣ် အဃိပကဘါထုကဖၣ် အဒိၣ်ကတၢၢ်ဒ်က့တၢ်ကိၢ် ထံၣ်ဘၣ်လၢ သူၣ်က့သးပှၢ်သ့ၣ်တဖၣ် အါတက့ၢ်လဲၤခီဖျိဘၣ်ကီကခဲခဲဖိဆံးသ့ၣ်တဖၣ်လီၤ. ဘၣ်ဆၣ်ပဝဲသ့ၣ်တဖၣ် ပကသ့ၣ်နီၣ်ဘါထုကဖၣ်လၢကစၢ်ယွၤကတဲာ်ကတီၤ တၢ်ဆၢကတီၢ်လၢအဘၣ်လီၤဘၣ်စး လၢပဝဲထံဖိကီၢ်ဖိသ့ၣ်တဖၣ်အဂီၢ် ဒီးတနံၤအံၤပှၤလၢအိၣ်လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲးအဂီၢ် လၢတနံၤညါအံၤဘူၣ်သကိးဘါသကိးပဆၢဂ့ၤဆၢဝါလိာ်သးကိးဒံနီၢ်ဂၤဒဲး လၢတဟါညါအံၤပိာ်မုၣ်ကရၢတၢ်ဘူၣ်တၢ်ဘါဘၣ်ဆၣ် တၢ်ဘူၣ်တၢ်ဘါထီၣ်ကစၢ်ယွၤလၢသးတဖျၢၣ်ဃီအံၤ မ့ၢ်တၢ်တခါလၢပဝဲကိးဂၤဒဲး မၤသကိးတၢ်သ့လီၤ. စံးဘျုးပှၤကိးဂၤဒဲး လၢတၢ်ညါဟံးန့ၢ်တၢ်ရဲၣ်တၢ်ကျဲၤ ဒီးပစံးဘျုးပှၤကိးဂၤဒဲးလၢမၤသကိးတၢ် ဒီးယွၤပှၤမုၣ်ကိးဂၤဒဲး လၢပာ်ဖှိၣ်သးလၢသးတဖျၢၣ်ဃီန့ၣ်လီၤ. ကမ့ၢ်စ့ၢ်ကီးပကမၤပှၤကိးဂၤဒဲး လၢပအိၣ်အလီၢ် ပကဘူၣ်သကိးဘါသကိးကစၢ်ယွၤလၢတၢ်သးတဖျၢၣ်ဃီ ပှၤကညီမ့ၢ်တထံၣ်ဘၣ်ဘၣ်ဆၣ် ကစၢ်ယွၤထံၣ်ပှၤအဃိ ပကဘူၣ်သကိးဘါသကိးကစၢ်လၢသူၣ်ဒီဖျၢၣ်သးဒီဖျၢၣ်မုၢ်တၢ်ကွဲမုာ်စ့ၢ်ကီးန့ၣ်လီၤ. ပိာ်မုၣ်ကရၢတၢ်ဘူၣ်ဘါသ့ၣ်ညါလီၤဆီဒံးဧါ. ပိာ်မုၣ်ကရၢတၢ်ဘူၣ်ဘါသ့ၣ်ညါလီၤဆီမ့ၢ်တအိၣ်လၢၤဘၣ်ဒီး ကဟ့ၣ်ဖံးလီၤက့ၤတၢ်ဆၢကတီၢ်လၢပှၤပၢၤလီၢ်ဆ့ၣ်နီၤအစုပူၤလီၤ. တၢ်ဘျုး ပဝဲဒၣ်ကိးဂၤဒဲး ပကသးဝံၣ်စံးထီၣ်ပတြၢၤကစၢ်ယွၤလၢထါသးဝံၣ်အသီ 447, 447, ဆှၢက့ၤအီၤ, ယနၢ်ဟူပှၤကွၢ်သိကလုၢ်, သီၣ်သယုၢ်လၢပှၢ်မုၢ်ကနၢ, ကိးက့ၤသိလၢအဟးဖျိးကျဲ, စီၤစံယံၤဝဲဒီးသိကရၢ, ဆှၢက့ၤအီၤ, ဆှၢက့ၤအီၤ, ဆှၢက့ၤအီၤလၢတၢ်ဒဲးဘးဘျီ, ဆှၢက့ၤအီၤ, ဆှၢက့ၤအီၤ, ဆှၢပှၤဟးဖျိးကျဲဆူယ့ၣ်ၡူး. အိၣ်ဝဲဒၣ်သၢဆၢ, ပမ့ၢ်ထံၣ်ဒီးပကဂဲၤဆၢထၢၣ်သးဝံၣ်အီၤကိးဆၢဒဲးန့ၣ်တက့ၢ်. ယနၢ်ဟူပှၤကွၢ်သိကလုၢ်, သီၣ်သယုၢ်လၢပှၢ်မုၢ်ကနၢ, ကိးက့ၤသိလၢအဟးဖျိးကျဲ, စီၤစံယံၤဝဲဒီးသိကရၢ ဆှၢက့ၤအီၤ, ဆှၢက့ၤအီၤ, ဆှၢက့ၤအီၤလၢတၢ်ဒဲးဘးဘျီ, ဆှၢက့ၤအီၤ, ဆှၢက့ၤအီၤ, ဆှၢပှၤဟးဖျိးကျဲဆူယ့ၣ်ၡူး မ့ၢ်မတၤကလဲၤဒီးဘၣ်ဆၣ်, ဃုဘၣ်ဆၢက့ၤပှၤဟးဖျိးကျဲ, ပှၤဟးမၤဆူၣ်ကရၢဆှၢက့ၤ, ကန့ၢ်ဘၣ်သံကွၢ်ဝဲ ဆှၢက့ၤအီၤ, ဆှၢက့ၤအီၤ, ဆှၢက့ၤအီၤလၢတၢ်ဒဲးဘးဘျီ, ဆှၢက့ၤအီၤ, ဆှၢက့ၤအီၤ, ဆှၢပှၤဟးဖျိးကျဲဆူယ့ၣ်ၡူး တၢ်ကွဲးသိ ဝဲကိးဂၤဒဲး ပကအိးထီၣ် လံာ်ယိၤဟၣ်အဆၢဒိၣ် 10, လံာ်ယိၤဟၣ်အဆၢဒိၣ် 10 ပကဖးသကိးနီၤ, စးထီၣ် 1 အဆၢဖိ 1 တုၤလၢ 30, ပကဖးသကိးအီၤ, မ့ၢ်ဝံၤဒီးပကလဲၤဆူတၢ်ထုကဖၣ်, ပှၤလၢအကဘါထုကဖၣ်တၢ်အဆိကတၢၢ်တဂၤန့ၣ် ကမ့ၢ်ဝဲဒၣ် ပသရၣ်ပ့ၤချ့အမိၢ်ပသရၣ်မုၣ်, အဝဲကဘါထုကဖၣ်တၢ်လၢတၢ်ဂ့ၢ်အီၤန့ၣ် ဘၣ်ဃးဒီး တၢ်အိၣ်ဖှိၣ်တၢ်ဖံးတၢ်မၤ, ခရံာ်တၢ်ဖံးတၢ်မၤ, ဒီး ပဝဲဒၣ်မိၢ်တၢ်အိၣ်ဖှိၣ်တဖုညါအံၤ ပတၢ်လိၣ်သ့ၣ်တဖၣ် တၢ်အိၣ်ဖှိၣ်ဖိကအိၣ်ဂၢၢ်ဆိးကျၢၤ လၢတၢ်စူၢ်တၢ်နာ်, ဒီးမုၢ်ကၢၢ်ပသရၣ်ဒိၣ်ပာ်ဖျါထီၣ်တၢ်ထုကဖၣ်အဂ့ၤသ့ၣ်တဖၣ်စ့ၢ်ကီး, ဒီးပသရၣ်မုၣ်ကဘါထုကဖၣ်တၢ်ခဲကၢၢ်, ဒီးကဘါထုကဖၣ်လၢတၢ်မၢလီၤစ့ၢ်ကီး, ဒီးပဝဲပှၤခရံာ်ဖိသ့ၣ်တဖၣ် ပကအိၣ်ဒီးတၢ်စူၢ်ဂဲၤနာ်ကျၢၤလၢပတၢ်အိၣ်မူအိၣ်ဂဲၤအပူၤ, လၢတၢ်ကွၢ်ဆၢၣ်မဲာ်တၢ်ကီတၢ်ခဲအပူၤဒၣ်လဲာ် ပကမ့ၢ်ဖိသ့ၣ်တဖၣ်လၢအိၣ်ဒီးတၢ်နာ်လၢအဂၢၢ်အကျၢၤ, ဒီးပသုတအိၣ်ဒီးတၢ်ပျံၤတၢ်ဖုးတဂ့ၤ, မ့မ့ၢ်တခီတၢ်ခဲလၢာ်န့ၣ် ကစၢ်ယွၤမၤသ့လီၤန့ၣ် ခဲကၢၢ်န့ၣ် လၢတၢ်ဂ့ၢ်ဝဲအံၤန့ၣ် ပသရၣ်မုၣ်သရၣ်ပ့ၤချ့အမိၢ် ပသရၣ်မုၣ်ကဘါထုကဖၣ်တၢ်လီၤ. ပကဖးသကိး လံာ်ယိၤဟၣ်အဆၢဒိၣ် 10 အဆၢဖိ 1 တုၤလၢ 30 လီၤ. ယစံးဘၣ်တဲဘၣ်သုတီတီလိၤလိၤ, ပှၤလၢအတဟဲနုာ်ဘၣ်လၢသိကရၢအကျဲစၢၤဘၣ်, ဒီးဟဲခါပတၢ်အလီၢ်တပူၤဒၣ်န့ၣ်, မ့ၢ်တၢ်ဟုၣ်တၢ်ဘျၣ်ဒီးတဘျုးတမျၢ်လီၤ. မ့မ့ၢ်ပှၤလၢအဟဲနုာ်လၢကျဲစၢၤတဂၤန့ၣ်, မ့ၢ်ပှၤကွၢ်သိလီၤ. ဒီးပှၤပၢၤကျဲစၢၤတဂၤန့ၣ် အိးထီၣ်န့ၢ်အဂီၤ, ဒီးအသိတဖၣ်န့ၣ်ကနၣ်အကလုၢ်, ဒီးကိးထီၣ်အသိဒၣ်ဝဲလၢအမံၤ, ဒီးဟးထီၣ်ယုာ်အီၤလီၤ. တုၤအဒုးဟးထီၣ်အသိဒၣ်ဝဲဒီး, လဲၤဝဲလၢညါ, ဒီးသိန့ၣ်ပိာ်ထီၣ်အခံလီၤ. အဂ့ၢ်ဒ်အံၤ, သ့ၣ်ညါအကလုၢ်လီၤ. မ့မ့ၢ်ပှၤတမှံၤအခံန့ၣ် တပိာ်ဘၣ်ဝဲဘၣ်. မ့ၢ်အဃ့ၢ်ကွံာ်လၢအအိၣ်လီၤ. အဂ့ၢ်ဒ်အံၤ, တသ့ၣ်ညါဘၣ်ပှၤတမှံၤအကလုၢ်ဘၣ်. ယ့ၣ်ၡူးစံးဘၣ်အီၤလၢတၢ်ကတိၤဒိအံၤ, ဘၣ်ဆၣ်ဒီး ပှၤအနၢ်တပၢၢ်ဘၣ်တၢ်လၢအစံးလၢအီၤဘၣ်. မၤသးဒ်န့ၣ်ဒီး ယ့ၣ်ၡူးစံးဘၣ်ကဒီးအီၤ, ယစံးဘၣ်တဲဘၣ်သုတီတီလိၤလိၤ, ယဲဒၣ်အံၤ ယမ့ၢ်သိအကျဲစၢၤလီၤ. ကယဲၢ်ပှၤဟဲဆိလၢယမဲာ်ညါတဂၤလၢ်လၢ်န့ၣ်, မ့ၢ်တၢ်ဟုၣ်တၢ်ဘျၣ်ဒီးတဘျုးတမျၢ်လီၤ. မ့မ့ၢ်အဝဲသ့ၣ်န့ၣ် သိတကနၣ်ဘၣ်အကလုၢ်ဘၣ်. ယဲဒၣ်အံၤ ယမ့ၢ်ကျဲးစၢးလီၤ. မ့ၢ်ယၤသတးဒီး ပှၤမ့ၢ်ဟဲနုာ်ဝဲဒီး ကတုၤလၢတၢ်အုၣ်က့ၤခီၣ်က့ၤအီၤ, ဒီးကနုာ်က့ၤဟးထီၣ်, နုာ်က့ၤဟးထီၣ်ဝဲ, ဒီးကထံၣ်န့ၢ်တၢ်အီၣ်တၢ်အီလီၤ. တၢ်ဟုၣ်တၢ်ဘျၣ်န့ၣ် မ့တမ့ၢ်ဘၣ်ဒ်သိးအကဟုၣ်တၢ်, ဒီးမၤသံတၢ်, ဒီးမၤဟးဂီၤတၢ်ဒီး တဟဲဘၣ်ဝဲဘၣ်. မ့မ့ၢ်ယဲဒၣ်အံၤ, ဒ်သိးန့ၢ်ဘၣ်တၢ်မူဒီး န့ၢ်ဘၣ်အါအါကလဲာ်ဒီး ယဟဲယဲလီၤ. ယဲဒၣ်အံၤ ယမ့ၢ်ပှၤကွၢ်သိလၢအဂ့ၤတဂၤလီၤ. ပှၤကွၢ်သိလၢအဂၤတဂၤန့ၣ် ပာ်လီၤကွံာ်အသးသမူလၢသိအဂီၢ်လီၤ. မ့မ့ၢ်ပှၤဒိးလဲအသးဒီး တမ့ၢ်ဘၣ်ပှၤကွၢ်သိဘၣ်, လၢသိတမ့ၢ်ဘၣ်အတၢ်ဘၣ်န့ၣ်, တုၤအထံၣ်ထွံၣ်မံၤဒီး ဃ့သဒၣ်သိ, ဒီးထွံၣ်မံၤဂုာ်အ့ၣ်အီၤ, ဒီးမၤလီၤပြံလီၤပြါကွံာ်သိတဖၣ်လီၤ. ပှၤဒိးလဲအသးတဖၣ်န့ၣ် မ့ၢ်ပှၤလၢအဒိးလဲအသးအဃိဒီး အသးတအိၣ်ဘၣ်သိဘၣ်, ဒီးဃ့သဒၣ်ကွံာ်ဝဲလီၤ. ယဲဒၣ်အံၤ ယမ့ၢ်ပှၤကွၢ်သိလၢအဂ့ၤတဂၤလီၤ. ဒီးယသ့ၣ်ညါယတၢ်, ဒီးယတၢ်သ့ၣ်ညါယၤ, ဒ်ပၢ်သ့ၣ်ညါယၤ, ဒီးယသ့ၣ်ညါပၢ်အသိးန့ၣ်လီၤ. ဒီးယကပာ်လီၤကွံာ်ယသးသမူလၢအသိးအဂီၢ်လီၤ. ဒီးယသိလၢအဂုၤအဂၤ လၢအတမ့ၢ်ဘၣ်လၢကရၢအံၤဘၣ်တဖၣ်န့ၣ်, ယဘၣ်ဟဲယူၤအီၤ, ဒီးကကဲထီၣ်သိတဖုဃီ, ပှၤကွၢ်သိတဂၤဃီလီၤ. မၤသးဒ်န့ၣ်ဒီး ယပၢ်အဲၣ်ယၤလီၤ. အဂ့ၢ်ဒ်အံၤ, မ့ၢ်ယပာ်လီၤကွံာ်ယသးသမူ ဒ်သိးယကဟံးက့ၤအီၤလီၤ. ပှၤတဂ့ၢ်န့ၣ်ပျီန့ၢ်ဘၣ်အီၤလၢယၤနီတဂၤဘၣ်. မ့ၢ်ယပာ်လီၤကွံာ်ဒၣ်အီၤလီၤ. ယပာ်လီၤကွံာ်အီၤသ့, ဒီးယဟံးထီၣ်က့ၤအီၤသ့လီၤ. တၢ်မၤလိာ်န့ၣ် ယဒိးန့ၢ်လၢယပၢ်လီၤ. မၤသးဒ်န့ၣ်ဒီး တၢ်ကတိၤတဖၣ်လၢအန့ၣ်အဃိဒီး ပှၤယူဒၤဖိတဖၣ် မၤထီၣ်ကဒီးအသးဖုၣ်ထံၣ်ဖုၣ်ထီလီၤ. ဒီးပှၤအါဂၤလၢအကျါစံးဝဲဒၣ်, မ့ၢ်တၢ်နါအိၣ်လၢအလိၤ, ဒီးမ့ၢ်ပှၤအပျုၢ်လီၤ. ဘၣ်မနုၤလၢသုဒိကနၣ်အကလုၢ်လဲၣ်. အဂၤတနီၤစံးဝဲဒၣ်, တၢ်ကတိၤတဖၣ်အံၤ တမ့ၢ်ဘၣ်ပှၤလၢတၢ်နါအိၣ်လၢအလိၤအတၢ်ကတိၤဘၣ်. တၢ်နါအိးထီၣ်ပှၤမဲာ်ဘျီၣ်အမဲာ်ဘၣ်ကသ့ဧါ. ဒီးဘၣ်တၢ်ကိၢ်အဂီၤခါ, ဒီးဘၣ်လၢပှၤမၤဘူၣ်အဲၣ်အဲၣ်ကနံၣ်မံၤလၢယရူၤၡလ့ၣ်အပူၤ, ဒီးယ့ၣ်ၡူးဟးယဲၢ်ယီၤလၢတၢ်လုၢ်ဟံၣ် ဖဲစီၤၡလိၤမိၣ်အတၢ်ခိၣ်ဒုးထီၣ်အသးအပူၤလီၤ. မၤသးဒ်န့ၣ်ဒီး ပှၤယူဒၤဖိဟဲအိၣ်တရံးအီၤ, ဒီးစံးဘၣ်အီၤ, နဲဒၣ်အံၤ နမၤဒ့ဒီပသးဆံးယံာ်လဲၣ်. နမ့မ့ၢ်ခရံာ်ဒီး စံးဘၣ်တဲဘၣ်ပှၤစၢၤဆၢပံာ်ကလာ်တက့ၢ်. ဒီးယ့ၣ်ၡူးကတၢၢ်ဆၢအီၤ, ယစံးဘၣ်တဲဘၣ်သု, ဒီးသုတနာ်ဘၣ်သုဝဲဘၣ်. တၢ်မၤလၢယမၤလၢယပၢ်အမံၤတဖၣ်န့ၣ် အုၣ်အသးလၢယဂ့ၢ်ယကျိၤလီၤ. မ့မ့ၢ်သုဝဲသ့ၣ်အံၤ သုတနာ်ဘၣ်သုဝဲဘၣ်. အဂ့ၢ်ဒ်အံၤ, သုတမ့ၢ်ဘၣ်ယသိဘၣ်, ဒ်ယစံးတ့ၢ်အသိးန့ၣ်, ယသိတဖၣ်ဒိကနၣ်ယကလုၢ်, ဒီးယသ့ၣ်ညါအီၤ, ဒီးအဝဲသ့ၣ်ပိာ်ယခံလီၤ. ဒီးယဟ့ၣ်လီၤအီၤလၢတၢ်မူအထူအယိာ်, ဒီးတဟးဂူာ်ဟးဂီၤဘၣ်ဝဲနီတခီၣ်ဘၣ်. ဒီးပှၤတဂုာ်န့ၢ်ပျီန့ၢ်ဘၣ်အီၤလၢယစုပူၤနီတဂၤဘၣ်. ယပၢ်လၢအဟ့ၣ်လီၤအီၤယၤလၢတဂၤန့ၣ် ဒိၣ်န့ၢ်က့ၤတၢ်ခဲလၢာ်, ဒီးပှၤဂုာ်န့ၢ်ပျီန့ၢ်အီၤလၢယပၢ်အစုပူၤ တသ့ဘၣ်နီတဂၤဘၣ်. ယဲဒၣ်ဒီးယပၢ်န့ၣ် မ့ၢ်တၢ်တမံၤဃီလီၤ. ခဲပှၤလၢအကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ်ပသရၣ်မုၣ် ပဃ့ယွၤတၢ်ဆိၣ်ဂ့ၤ လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤ မူဝဲလီၤထူလီၤယိာ်, တသန့ၤသးဒီးပှၤနီတဂၤသ့တၢ်လၢာ် ပၢ်စီဆှံယွၤပကစၢ်လၢမူခိၣ်, ပစံးဘျုးနၤဒိၣ်မးန့ၣ်လီၤ. မ့ၢ်ဂ့ၢ်ဒ်လဲၣ်နအဲၣ်ပှၤ နဆိၣ်ဂ့ၤပှၤ နပာ်မူဒံးပှၤလၢပှၢ်မူကျါ, ပအိၣ်မူဘၣ်တုၤခဲကနံၣ်အံၤ, ပလဲၤခီဖျိဘၣ် ပဝဲဒၣ်တၢ်အါမံၤအါမျိုး လၢပတၢ်အိၣ်မူတၢ်လဲၤခီဖျိလီၤ. တဘျီဘျီလၢတၢ်မုာ်အလီၢ်, တဘျီဘျီလၢတၢ်ဖှီၣ်အလီၢ်, ပလဲၤခီဖျိဘၣ်ပဝဲန့ၣ်လီၤ. ဘၣ်ဆၣ်နတဒုးတံာ်ပှၤဆူတၢ်ဟးဂူာ်ဟးဂီၤဘၣ်အဃိ, ပစံးဘျုးနၤဒိၣ်မးန့ၣ်လီၤ. ပၢ်စီဆှံယွၤပကစၢ်လၢမူခိၣ်, မ်နမံၤကဘၣ်တၢ်စံးထီၣ်ပတြၢၤမၤလၤမၤကပီၤအစိၤစိၤအဃၣ်တက့ၢ်. ပၢ်စီဆှံယွၤပကစၢ်လၢမူခိၣ်, တချုးလၢယဃ့ထီၣ်တၢ်ဒံးဘၣ်န့ၣ်, အဆိပျဲပျၢ်ကွံာ်ပဝဲဒၣ်သ့ၣ်တဖၣ် ပတၢ်တရူးတၢ်ကမၣ်, ပတၢ်ဒဲးတူၢ်ဒဲးဘးလၢပမၤကမၣ်မးနၤ, လၢပတၢ်အိၣ်မူပူၤ ပခီၣ်အတၢ်ထွဲ ပစုအတၢ်မၤ ပသးအတၢ်ဆိကမိၣ်, အါစုအါဘျီပမၤကမၣ်မးနၤအဃိ ပျၢ်ဘၣ်ပတၢ်ကမၣ်တက့ၢ်. သးအိၣ်ဃုကသ့ၣ်ညါတၢ်ဆိကမိၣ်န့ၣ်လီၤ. ပတၢ်ဃ့ကတၢၢ်လၢကစၢ်ဂီၤထံး, ကစၢ်သးဘိကသးကညီၤတူၢ်လိာ်မၤစၢၤပှၤဒ်တၢ်ဘၣ်ကစၢ်အသးတက့ၢ်. ပဝဲပအိၣ်လၢတၢ်လီၢ်တတီၤတဂီၤအံၤ ပအိၣ်ဘၣ်မုာ်မုာ်ခုၣ်ခုၣ်, ဘၣ်ဆၣ်သနာ်က့န့ၣ် ပဘၣ်အိၣ်ဒီးတနီၤနီၤန့ၣ်ဘၣ်အိၣ်လၢတၢ်ပျံၤတၢ်ဖုးလီၤ. အဃိကစၢ်သးဘိကတြီဆၢကွံာ်န့ၢ်ပှၤတၢ်အီၣ်တၢ်သီအက့ၢ်အဂီၤ, ကတြီဆၢကဒီသဒၢန့ၢ်ကပှၤ, ဒီးကစၢ်သးဘိကလူးကသူၣ်ဒဲးဝးတရံးပှၤ ပဟံၣ်ကိးဖျၢၣ်ဒဲး, ပကပူၤဖျဲးဒီးတၢ်ကီတၢ်ခဲ တၢ်အၢတၢ်သီ တၢ်လီၤပျံၤလီၤဖုး တၢ်ဘၣ်ယိၣ်ဘၣ်ဘီသ့ၣ်တဖၣ်, ပကပူၤဖျဲးဝဲဒၣ်ထီဘိကသ့အီၤန့ၣ် လဲၤတၢ်ဒီးပှၤဆိၣ်ဂ့ၤပှၤန့ၣ်တက့ၢ်. ပဝဲနဖိမုၣ်ဖိခွါလၢစူၢ်က့ၤနာ်က့ၤနၤကိးဒံးဒဲးအီၤဒဲးသ့ၣ်တဖၣ်စ့ၢ်ကီး, ပကမ့ၢ်ပှၤသ့ၣ်တဖၣ်လၢစံးဘျုးနၤ, အိၣ်မူဒ်တၢ်ဘၣ်နသး အိၣ်မူဒ်တၢ်ကပီၤ, ဒီးဃ့သကွံာ်ညါတၢ်ဆူနအိၣ်, ဃၣ်ဃီၤသးဆူနအိၣ်, ထီဘိလၢပတၢ်အိၣ်မူတၢ်လဲၤခီဖျိကသ့အီၤန့ၣ် ဆိၣ်ဂ့ၤပှၤန့ၣ်တက့ၢ်. ပၢ်စီဆှံယွၤပကစၢ်မူခိၣ် ပအိၣ်သ့ၣ်နီၣ်ဘၣ် ပပှၤကညီဘျၢထံခွ့ၡၢၣ် ခိၣ်နၢ်သ့ၣ်တဖၣ် လၢအတၢ်အိၣ်မူတၢ်လဲၤခီဖျိ, သရၣ်ဒိၣ်ကဲမူ, အဝဲလၢအတၢ်အိၣ်မူတၢ်လဲၤခီဖျိ ကစၢ်သးဘိကလဲၤတၢ်ဒီးအီၤဆိၣ်ဂ့ၤအီၤ, ကစၢ်သးဘိကပၢဆှၢအီၤခုကယာ်အီၤလၢတၢ်အိၣ်မူတၢ်လဲၤခီဖျိ, ကအိၣ်ဆူၣ်အိၣ်ချ့ပှဲၤပှဲၤဘါ, အတၢ်ဖံးတၢ်မၤ သးတီၢ်သးလီသ့ၣ်တဖၣ် ကမ့ၢ်တၢ်ခီဖျိနၤတၢ်ဘၣ်နသး, ဒီးအတၢ်ဖံးတၢ်မၤလၢအမၤဝဲလၢနဘီမုၢ်တၢ်ဒိၣ်ထီၣ်လဲၤထီၣ်သ့ၣ်တဖၣ်စ့ၢ်ကီး, ဘီမုၢ်ကဒိၣ်ထီၣ်လဲၤထီၣ်ကသ့အီၤ လဲၤတၢ်ဒီးအီၤဆိၣ်ဂ့ၤအီၤတက့ၢ်. မၤစၢၤဘၣ်စ့ၢ်ကီး ခွ့ၡၢၣ် ကွဲစၢၤဝဲၤကျိၤဝဲဒၣ် 14 ခါန့ၣ်လီၤ. လၢတၢ်ဒိၣ်ထီၣ်လဲၤထီၣ်အဂီၢ် တၢ်သ့ၣ်တဖၣ် ကစၢ်ယွၤကဆိၣ်ဂ့ၤပှၤနဲၣ်တၢ်သ့ၣ်တဖၣ်, ဒီးတၢ်အိၣ်ဖှိၣ်ပှၤနဲၣ်တၢ်သ့ၣ်တဖၣ် တၢ်အိၣ်ဖှိၣ်တဖုဘၣ်တဖု ကမၤသကိးဘၣ်တၢ်လၢတၢ်သဘျ့, ကမၤသကိးဘၣ်တၢ်လၢတၢ်သူၣ်အိၣ်သးအိၣ်, ကမ့ၢ်ပှၤသ့ၣ်တဖၣ်လၢအဲၣ်ဆၢနၤ အတၢ်တဲာ်ပီၣ်တဲာ်ဘီတမံၤလၢ်လၢ်န့ၣ် ကမ့ၢ်တၢ်အခီဖျိလၢနၤတၢ်ဘၣ်နသး, ဒီးတၢ်အိၣ်ဖှိၣ်ကမူထီၣ်ဂဲၤထီၣ်, တၢ်အိၣ်ဖှိၣ်တတီၤဘၣ်တတီၤ ကဘၣ်လီၢ်ဘၣ်စး ကမူထီၣ်ဂဲၤထီၣ် ကပူၤဖျဲးဒီးမုၣ်ကီၤလံၢ်တၢ်လ့ပစီတၢ်တြီမၤတံာ်တာ်အကလုာ်ကလုာ်မံၤမံၤန့ၣ်တက့ၢ်. ပၢ်စီဆှံပကစၢ်ဧၢ, ကီၢ်တကီၢ်ဘၣ်တကီၢ်စ့ၢ်ကီး အိၣ်ဒီးအဝဲၤကျိၤဒၣ်ဝဲစုာ်စုာ်န့ၣ်လီၤ. စီၤသးဘိကလဲၤတၢ်ဒီးအီၤဆိၣ်ဂ့ၤအီၤ, အိၣ်ဒီးတၢ်သးခုကစီၣ်အဝဲၤကျိၤ, အိၣ်ဒီးတၢ်ဖံးတၢ်မၤသ့ၣ်တဖၣ်အဝဲၤကျိၤ, အိၣ်ဒီးသရၣ်ဒိၣ်သမါထီသ့ၣ်တဖၣ်အတၢ်ဖံးတၢ်မၤအဝဲၤကျိၤ အိၣ်ဝဲဒၣ်အကလုာ်ကလုာ်မံၤမံၤန့ၣ်လီၤ. ကစၢ်သးဘိကလဲၤတၢ်ဒီးဆိၣ်ဂ့ၤအီၤ ခွ့ဆၢခိၣ်နၢ်ဝဲၤကျိၤ, ဒီးပှၤပၢထံအီၣ်ကီၢ်ကိးဒ်နီၢ်ဂၤဒဲး ကစၢ်သးဘိကလဲၤတၢ်ဒီးဆိၣ်ဂ့ၤအီၤ, ဒီးပကီၢ် 12 ဘ့ၣ် အဘ့ၣ် 20 လၢတၢ်အိၣ်မူတၢ်လဲၤခီဖျိစ့ၢ်ကီး တၢ်ဖံးတၢ်မၤတမံၤလၢ်လၢ်တခါဘၣ်တခါ လၢအဝဲၤကျိၤဒၣ်ဝဲ ကစၢ်သးဘိကဆိၣ်ဂ့ၤအီၤ, သရၣ်သမါအဝဲၤကျိၤ, ဖိသၣ်အဝဲၤကျိၤ, သူၣ်ဘီၣ်သးစၢ် ကျဲးစၢးကရၢ ဒီးကမံးတံာ် ပှၤကိးဒ်နီၢ်ဂၤဒဲး တဂၤလၢတဂၤစုာ်စုာ်န့ၣ် အိၣ်ဒီးအဝဲၤကျိၤဒၣ်ဝဲ ကစၢ်သးဘိကလဲၤတၢ်ဒီးဆိၣ်ဂ့ၤအီၤ ကိးဒ်နီၢ်ဂၤဒဲးတက့ၢ်. ပၢ်စီဆှံပကစၢ်ဧၢ, ပလိၣ်ဘၣ်နတၢ်မၤစၢၤဒိၣ်မးလီၤ. ပဝဲပှၤကညီကဒဲကဒဲန့ၣ် မၤစၢၤလိာ်သးတသ့ဘၣ်. မ့မ့ၢ်တခီဘၣ်ကွၢ်တၢ်တဆူကစၢ်အအိၣ် ဘၣ်ဃ့ထီၣ်တၢ်လၢကစၢ်အအိၣ်န့ၣ်လီၤ. မၤစၢၤဘၣ်ပထံတဘ့ၣ်ကီၢ်တဘ့ၣ် တၢ်အိၣ်သး ကစၢ်သးဘိထံၣ်တကွၢ်ဖျါန့ၣ်လီၤ. တၢ်အိၣ်သးသ့ၣ်တဖၣ် ပမၤတသ့ဘၣ်. သ့တမံၤ ပဘၣ်ဃ့သကွံာ်က့ၤတၢ်ဆူကစၢ်အအိၣ် ဒ်သိးကစၢ်သးဘိကမၤစၢၤပှၤန့ၣ်လီၤ. မၤစၢၤဘၣ်ထံကီၢ်ခိၣ်နၢ်တဂၤသ့ၣ်တဖၣ် လၢအတၢ်အိၣ်မူတၢ်လဲၤခီဖျိ တၢ်သူၣ်အၢသးသီ တၢ်သူၣ်က့ၣ်သးကါသ့ၣ်တဖၣ် ကစၢ်သးဘိကဟီထီၣ်ကွံာ်, ဒီးမုၢ်တနံၤန့ၣ် ကပၢဘၣ်တၢ်လၢတၢ်အိၣ်သးအဖီခိၣ် ကပၢတၢ်ဒ်တၢ်ဘၣ်ကစၢ်အသး, ကစၢ်သးဘိကပၢပှၤ ကဟ့ၣ်လီၤပှၤထံကီၢ်ခိၣ်နၢ်အဂ့ၤကတၢၢ် ကသ့အီၤန့ၣ် ပလိၣ်ဘၣ်နတၢ်မၤစၢၤန့ၣ်လီၤ. အခဲပနၢ်ဟူဘၣ်တၢ်အိၣ်ဝဲဒၣ်အကလုာ်ကလုာ်မျိုးမျိုးန့ၣ်လီၤ. ဘၣ်ဆၣ်ပမၤတသ့ဘၣ်သ့တမံၤထဲ ပဘၣ်ဃ့သကွံာ်ကညးတၢ်ဆူကစၢ်အအိၣ် လၢကစၢ်သးဘိကမၤစၢၤပှၤန့ၣ်လီၤ. ပၢ်စီဆှံယွၤပကစၢ်လၢမူခိၣ် မၤစၢၤဘၣ် ပဆီထံသီတၢ်အိၣ်ဖှိၣ်တပိၢ် မိၢ်တၢ်အိၣ်ဖှိၣ်တပိၢ်အံၤ စ့ၢ်ကီးပလိၣ်ဘၣ်နတၢ်မၤစၢၤလီၤ. အိၣ်ဒီးပသရၣ်ဒိၣ် အဝဲဒၣ်ဟ့ၣ်လီၤသးလၢတၢ်အိၣ်ဖှိၣ်တၢ်ဖံးတၢ်မၤ လၢတၢ်ခဲလၢာ် အဝဲမၤဝဲအဂ့ၤကတၢၢ် အဝဲကိးမံကိးဝဲဖးနကလုၢ်ကထါစီဆှံတၢ်မ့ၢ်တၢ်တီ အဝဲဟ့ၣ်လီၤအသးလၢာ်ဂံၢ်လၢာ်ဘါလီၤ. ကစၢ်သးဘိကလဲၤတၢ်ဒီးဆိၣ်ဂ့ၤအီၤ, ကအိၣ်ဆူၣ်အိၣ်ချ့ပှဲၤပှဲၤဘါ, ဒီးဃုာ်ဒီးပှၤလၢအဘၣ်ထွဲဒီးဖိမုၣ်ဖိ ကဒိၣ်ထီၣ်လၢတၢ်ဘၣ်နသးဒီးပှၤကညီသး, ကဒိၣ်ထီၣ်လၢတၢ်နးလိၤတၢ်အိၣ်ဆူၣ်အိၣ်ချ့, လဲၤတၢ်ဒီးဆိၣ်ဂ့ၤအီၤ, ကဒိၣ်ထီၣ်ဒ်ဖိသၣ်ၡမူၤအ့လး ဖိသၣ်ယ့ၣ်ၡူးအသိး, ဒီးမၤစၢၤဘၣ်စ့ၢ်ကီးမိၢ်လၢအံးထွဲကွၢ်ထွဲအီၤ, ကအိၣ်ဆူၣ်အိၣ်ချ့ပှဲၤပှဲၤဘါ, လၢမၤသကိးတၢ်ဒီး ပပၢ်သရၣ်ဒိၣ်တဂၤအံၤန့ၣ်တက့ၢ်. ဒီးမၤစၢၤဘၣ်စ့ၢ်ကီးသရၣ်စၢၤ, ဒီးပှၤလၢဘၣ်ထွဲဒီးသရၣ်ဒိၣ်အဂၤသ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ကစၢ်သးဘိကဟ့ၣ်ဘၣ်အီၤတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ, တၢ်သူၣ်ခုသးခု တၢ်သူၣ်မံသးမုာ်, ဒီးမၤစၢၤဘၣ်စ့ၢ်ကီး တၢ်အိၣ်ဖှိၣ်တဘိအံၤအိၣ်ဒီးတၢ်အိၣ်ဖှိၣ်စၢၤ, အိၣ်ဒီးပှၤနဲၣ်တၢ်, ပှၤသူၣ်က့သးပှၢ်, ပိာ်မုၣ်ကရၢသးစၢ်ဝဲၤကျိၤ, ဒီးဖိသၣ်ဝဲၤကျိၤ, အိၣ်ဒီးကျဲးစၢးကရၢ, တၢ်ဖံးတၢ်မၤအိၣ်ဝဲဒၣ်အကလုာ်ကလုာ်မျိုးမျိုးန့ၣ်လီၤ. ကစၢ်သးဘိကလဲၤတၢ်ဒီးဆိၣ်ဂ့ၤအီၤ, တၢ်ဖံးတၢ်မၤလၢအမၤဝဲသ့ၣ်တဖၣ် ကမ့ၢ်တၢ်ခီဖျိလၢနၤတၢ်ဘၣ်နသး, ကစၢ်သးဘိကလဲၤတၢ်ဒီးဆိၣ်ဂ့ၤအီၤလၢတၢ်အိၣ်မူတၢ်လဲၤခီဖျိ, ကဘၣ်ဘျုးဘၣ်ဆိၣ်ဂ့ၤအါထီၣ်လၢနၤ, ဒီးတၢ်အိၣ်ဖှိၣ်တဖုအံၤကဒိၣ်ထီၣ်ထီထီၣ်ခါဆူညါ ကွ့ၢ်ကွ့ၢ်ကသ့အီၤန့ၣ် လဲၤတၢ်ဒီးဆိၣ်ဂ့ၤအီၤတက့ၢ်. ဒီးမၤစၢၤဘၣ်စ့ၢ်ကီးတၢ်မၢလီၤအိၣ်ဝဲဒၣ်လၢပနၢ်ဟူဘၣ်အိၣ်ခံတီၤလီၤ. ယဲယတသ့ၣ်ညါခဲလၢာ်ဘၣ်. အဃိကစၢ်သးဘိလဲၤတၢ်ဒီး တၢ်မၢလီၤသရၣ်သ့ၣ်တဖၣ်, ကစၢ်သးဘိကလဲၤတၢ်ဒီးဆိၣ်ဂ့ၤအီၤလၢတၢ်မၢလီၤသ့ၣ်တဖၣ်န့ၣ်, ကစၢ်သးဘိလၢ ပှၤလၢအဘၣ်ထွဲဒီး ဖိဒံဖိသၣ် ဒူဖိသဝီဖိ တၢ်အိၣ်ဖှိၣ်ဖိသ့ၣ်တဖၣ်, မုၢ်တနံၤန့ၣ် တၢ်မၢလီၤအံၤကကဲထီၣ်တၢ်အိၣ်ဖှိၣ်ဖးဒိၣ်တဖှိၣ် ကသ့အီၤန့ၣ် ဆိၣ်ဂ့ၤဘၣ်တၢ်မၢလီၤသ့ၣ်တဖၣ် ကိးတီၤဒဲးန့ၣ်တက့ၢ်. ပၢ်စၢၤပကစၢ်ဧၢ, ဟ့ၣ်ဘၣ်တၢ်အိၣ်ဖှိၣ်သရၣ်လၢဟ့ၣ်လီၤသး လၢလဲၤဟ့ၣ်လီၤသးလၢတၢ်မၢလီၤသ့ၣ်တဖၣ် ကအိၣ်ဆူၣ်အိၣ်ချ့ပှဲၤပှဲၤဘါ, ကမၤတၢ်လၢတၢ်သူၣ်အိၣ်သးအိၣ် တၢ်သးတဖျၢၣ်ဃီ, ကပူၤဖျဲးဒီးမုၣ်ကီၤလံၢ်တၢ်လ့ပစီတၢ်အၢတၢ်သီ, ဒီးကမၤန့ၢ်အီၣ်ကဲ ထီဘိကစၢ်သးဘိကဘိၣ်ဘံအီၤ ကသူၣ်ဒဲးဝးတရံးအီၤလၢတၢ်အၢတၢ်သီ က့ၢ်ဂီၤကိးထံကိးမံၤန့ၣ်တက့ၢ်. ပၢ်စီဆှံပကစၢ်ဧၢ, ပစံးဘျုးနၤဒိၣ်မးလီၤ. မၤစၢၤဘၣ်စ့ၢ်ကီး 22 သီန့ၣ် ကအိၣ်ဒီးတၢ်ဒိးတံၢ်ဒိးဖျီလီၤ. တၢ်သ့ၣ်တဖၣ်ကလဲၤသးလၢအဂ့ၢ်အဂီၢ် ကဘၣ်ဘျိးဘၣ်ဒါ ကပှဲၤဝဲဒီးတၢ်သဘျ့ ကသ့အီၤန့ၣ် လဲၤတၢ်ဒီးမူတမှံၤန့ၣ်တက့ၢ်. ပၢ်စီဆှံပကစၢ်ဧၢ, ပစံးဘျုးနၤဒိၣ်မးလီၤ. ယဃ့တၢ်အံၤမ့ၢ်တလၢပှဲၤသနာ်က့ ကစၢ်သးဘိကမၢ်လၢပှဲၤကဒံတၢ်ဘၣ်ကစၢ်အသးတက့ၢ်. လၢခရံာ်မံၤအဃိ ယဃ့နၤဒီးစံးဘျုးက့ၤနၤလီၤ ပၢ်အိၣ်လၢမူခိၣ်ဧၢ, အၤမ့ၣ်. စံးဘျုးက့ၤသရၣ်မုၣ်ဖးဒိၣ်ဖးဒိၣ်ညါန့ၣ်လီၤ. လၢအသီတခါ ပကလဲၤကဒီးဆူမဲာ်ညါတခါ, ပကသးဝံၣ်စံးထီၣ်ပတြၢၤကစၢ်ဝဲလၢထါသးဝံၣ်အသီ 389, 389, ကုကွၢ်ထီၣ်ကစၢ်, အိၣ်ဝဲဒၣ်ယဲၢ်ဆၢ, ပမ့ၢ်ထံၣ်အီၤဒီးပကသးဝံၣ်အီၤကိးဆၢဒဲး, တဘျီဃီ ပကဃုဆိပာ်လံာ်စီဆှံ ထါစံးထီၣ်ပတြၢၤ 41, ထါစံးထီၣ်ပတြၢၤ 41 ခဲကပကဖးအီၤ, ဒီးပှၤလၢအကဘါထုကဖၣ်တၢ်ခဲကနံၣ်န့ၣ် မ့ၢ်ဝဲဒၣ် ပသရၣ်ဒိၣ်ကၠီရံဟဲအမၢ သရၣ်မုၣ် Esther A န့ၣ်လီၤ. အဝဲကဘါထုကဖၣ်တၢ်ဂ့ၢ်န့ၣ် မ့ၢ်ဝဲဒၣ် ပှၤဘၣ်ဆူးဘၣ်ဆါ, ပှၤသူၣ်က့သးပှၢ်မုၢ်တူၢ်ပှၢ်တီၤ, ပဖိပလံၤဖိဆံးသ့ၣ်တဖၣ် ကအိၣ်ဆူၣ်အိၣ်ချ့, ပှၤအိၣ်လၢတၢ်ဆါဟံၣ်လၢဟံၣ်လၢဃီခဲလၢာ်, ဒီးလီၤလီၤဆီဆီအတၢ်လီၤ. ခဲအံၤတၢ်ဆၢကတီၢ်တၢ်ကိၢ်ဆူၣ်ဒိၣ်မးအဃိဒီး သးပှၢ်လၢအိၣ်လၢလီၢ်မံခိၣ် တဘၣ်တဲလၢသးပှၢ်တဂ့ၤ, ပဝဲဒၣ်ဖိသၣ်ဒၣ်ဝဲဒၣ်လဲၣ် ပတူၢ်တပှဲၤဘၣ်. တၢ်သ့ၣ်တဖၣ် ပတူၢ်ကသ့ကဒဲးကပှဲၤအဂီၢ် ပလိၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါဟဲလၢကစၢ်ယွၤ, အဝဲကဘါထုကဖၣ်တၢ်လၢတၢ်ဂ့ၢ်အံၤ, ဒီးကဘါထုကဖၣ်သ့ၣ်နီၣ်ဘါထုကဖၣ်စ့ၢ်ကီးတၢ်လၢ ပဖိပလံၤလၢကဘၣ်ထီၣ်ကၠိခဲလၢာ်လါထီၣ် 24 သီ, ပှၤလဲၤအးလီၤကၠိန့ၣ် ဘၣ်အဆင်ကပျ့ၣ်ကီး ဒ်ပတဲတသ့ဘၣ်, ပဒိၣ်ဒ်ဟ့ၣ်လီၤအကလုၢ်ဒ်န့ၣ်လီၤ. ဘၣ်ဆၣ်လဲၤသ့တသ့တဲတဘၣ်ဘၣ်. ဂ့ၢ်နီၢ်ကစၢ်ဒၣ်ဝဲတနံၤညါ ယလဲၤဘါယွၤလၢပိာ်မုၣ်ကရၢ, ယဟဲက့ၤန့ၣ် ယဟးလီၤယတၢ်တဂၤလီၤ, ယတကွၢ်ပှၤနီတဂၤဘၣ်. ယဟဲက့ၤဒီးသုးလၢအိၣ်ပှဲၤကၠိကရၢၢ်, ကၠိကရၢၢ်ကိး မိုးဘယ်သွားမလဲ ယတဲအီၤ ဟိနါဒံၣ်နါ, ဟိနါဒံၣ်နါဒီး ယလဲၤအိၣ်လၢယဖိဒိၣ်ဟံၣ်, ဖိဒိၣ်မုၣ်ဟံၣ်ဒီး ယဟဲက့ၤထီၣ်ကဒါ, ထံၣ်ကဒီးယၤအသီတဖုသံကွၢ် မိုးဘယ်ပြန်မလဲ ယတဲ ဟိပြန်ဒံၣ်ပြန်ပဲ ဒီးယဟဲက့ၤလီၤ. ပှၤတဲပှၤပျံၤတၢ် နတပျံၤတၢ် နဟးထီၣ်ခီ ယတဲ ပလဲၤတၢ်လၢကစၢ်ယွၤအဂံၢ်ဘါလီၤ. ဒီးသုးဖိရစၢ်ဝဲအသ့ၣ်အတၢ်မၤအိၣ် တမ့ၢ်လၢပထီဒါအီၤဘၣ် ယတဲအီၤဒ်န့ၣ်, ဒီးတၢ်ခဲလၢာ်ဘၣ်လီၤဘၣ်စးဒီး ယဟဲက့ၤအဃိ ယတဲယဖိခွါ ယဖိခွါတဲ မိၢ်ဧၢ, မၤနၢ်စိၤနသးတက့ၢ်, ပှၤကခးဘၣ်ဖုးနၤနီၤ, ပတီအူတဘ့ၣ်န့ၣ် ခဲအံၤဒ်အမံၤသီၣ်ထီၣ်တစဲးတမှဲးလံ, ဘၣ်ယိၣ်တၢ်လၢယဂီၢ်, ယတဲခဲအံၤမးနသ့ၣ်ညါဘၣ်ယိၣ်တၢ်လၢယဂီၢ်, ဒ်လဲၣ်ကဒ်လဲၣ် စံးဘျုးကစၢ်ယွၤလၢ တၢ်ခဲလၢာ်ဘၣ်လီၤဘၣ်စးဝဲအဃိန့ၣ်လီၤ. ပကသးဝံၣ်စံးထီၣ်ပတြၢၤကစၢ်ယွၤလၢ ထါသးဝံၣ်အသီန့ၣ် 389 အိၣ်ဝဲဒၣ်ယဲၢ်ဆၢ, မ့ၢ်ဝံၤဒီးပကဖးသကိးထါစံးထီၣ်ပတြၢၤ 41, မ့ၢ်ဝံၤဒီး ပသရၣ်မုၣ် Esther A အဝဲကဘါထုကဖၣ်တၢ်လီၤ. တၢ်စံးထီၣ်ပတြၢၤလံာ် 11 ပကဖးသကိးအီၤ ဆၢဖိ 1 တုၤလၢ 13 န့ၣ်လီၤ. ပှၤလၢအမၤပှၤဖှီၣ်ဖိယာ်ဖိ ဒီးတၢ်ကူၣ်သ့န့ၣ် ဘၣ်ဆိၣ်ဂ့ၤဝဲလီၤ. လၢတၢ်အၢတၢ်သီအမုၢ်နံၤန့ၣ် ယွၤကမၤပူၤမၤဖျဲးအီၤလီၤ. ယွၤကအံးထီၣ်ကွၢ်လီၤအီၤ, ဒီးဒုးမူဒံးအီၤလီၤ. ကဘၣ်တၢ်ဆိၣ်ဂ့ၤအီၤလၢထံဂုၤကီၢ်ဂီၤအပူၤ, ဒီးမ်နသုတဟ့ၣ်လီၤကွံာ်အီၤထဲအဒုၣ်အဒါအသးန့ၣ်တဂ့ၤ. ယွၤကမၤစၢၤအီၤလၢတၢ်ဆူးတၢ်ဆါအလီၢ်မံပူၤလီၤ. နကတဲာ်ကတီၤအလီၢ်မံလၢအဘၣ်တၢ်ဆါအဖၢမုၢ်လီၤ. ယစံး, ယွၤဧၢ, သူၣ်ကညီၤသးကညီၤယၤ, ဒီးမၤဘျါက့ၤယသးတက့ၢ်. အဂ့ၢ်ဒ်အံၤ, ယမၤကမၣ်ဘၣ်လံနၤလံ. ယဒုၣ်ယဒါန့ၣ် ကတိၤတၢ်အၢလၢယဂ့ၤယကျိၤ, ယကသံ, ဒီးအမံၤကဟါမၢ်ကွံာ်အကတီၢ်ဖဲလဲၣ်န့ၣ်လီၤ. ဒီးမ့ၢ်ဟဲအိၣ်သကိးတၢ်ဒီး ကတိၤလီတၢ်လၢအသးကံၢ်ပူၤလီၤ. ပာ်ဖှိၣ်တၢ်အၢလၢအဂီၢ်ဒၣ်ဝဲ, ဟးထီၣ်ဝဲဆူခိ, ဒီးကတိၤတၢ်လီၤ. ကယဲၢ်ပှၤလၢအသးဟ့ယၤခဲလၢာ်န့ၣ် ကတိၤလိာ်အသးကသွံဒံထီဒါယၤလီၤ. ကူၣ်ထီၣ်တၢ်အၢလၢယဂီၢ်လီၤ. စံးဝဲ, တၢ်အအၢစဲဘူးဒီးအီၤ, ဒီးလၢအမံလီၤန့ၣ် တဂဲၤဆၢထၢၣ်လၢၤဘၣ်. ယသိၣ်လၢယသန့ၤယသးလၢအီၤ, လၢအအီၣ်ယကိာ်စ့ၢ်ကီးတဂၤန့ၣ် ထူယၤလၢအခီၣ်နၢၣ်ခံလီၤ. ဘၣ်ဆၣ်ဒီးနဲဒၣ်ယွၤဧၢ, သူၣ်ကညီၤသးကညီၤယၤ, ဝံဆၢထၢၣ်ယၤလၢယကဟ့ၣ်ကၣ်အီၤအဂ့ၤန့ၣ်တက့ၢ်. လၢတၢ်အံၤယသ့ၣ်ညါလၢနသးအိၣ်ယၤလီၤ. အဂ့ၢ်ဒ်အံၤ, ယဒုၣ်ယဒါတသူၣ်ဖှံသးညီဘၣ်လၢယဖီခိၣ်ဘၣ်, ဒီးတၢ်လၢယၤအံၤ, နဒုးအိၣ်ဂၢၢ်ဆိးကျၢၤယၤလၢယတၢ်လၢတၢ်ပှဲၤအပူၤ, ဒီးနပာ်လီၤယၤလၢနမဲာ်ညါလီၤထူလီၤယိာ်လီၤ. မ်ယွၤအံၣ်စရ့လးအကစၢ် ဘၣ်တၢ်စံးထီၣ်ပတြၢၤအီၤအစိၤစိၤအဃၣ်ဃၣ်တက့ၢ်. အၤမ့ၣ်, ဒီးအၤမ့ၣ်. ဘၣ်တကပၤ, ပၢ်သးဘိစီဆှံလၢမူခိၣ်ယွၤဧၢ, နဆိၣ်ဂ့ၤပဝဲမိၢ်သ့ၣ်တဖၣ်, ဒီးနဟ့ၣ်နံၤပှၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးပဟဲဒီးပာ်ဖှိၣ်သကိးဘၣ်ပသး, ဒီးရ့လိာ်သးဒီးနၢ်ဘူၣ်ထီၣ်ဘါထီၣ်ဘၣ်နၤလၢဆၢကတီၢ်နၣ်ရံၣ်အံၤအဃိ, စံးဘျုးက့ၤနၤဒိၣ်မးန့ၣ်လီၤ. ပၢ်သးဘိစီဆှံလၢမူခိၣ်ယွၤဧၢ, ပသ့ၣ်နီၣ်ဘၣ်စ့ၢ်ကီး ပှၤဘၣ်ဆူးဘၣ်ဆါ တနီၤလၢတၢ်ဆါဟံၣ် တနီၤလၢဟံၣ်န့ၣ်လီၤ. ပၢ်သးဘိစီဆှံလၢမူခိၣ်ယွၤဧၢ, အဝဲသ့ၣ်တဖၣ်ကသံၣ်ကသီ ထံနိလၢသုဆှၢဝဲခဲလၢာ် ကမ့ၢ်တၢ်ဟဲခီဖျိသးလၢကစၢ်စိကမီၤဒၣ်ဝဲ, ကဘျိးကဘျါက့ၤဝဲကသ့အဂီၢ်စ့ၢ်ကီး, ကတဲာ်ကတီၤတၢ်ဆိၣ်ဂ့ၤလၢအဝဲသ့ၣ်တဖၣ်အဂီၢ်န့ၣ်တက့ၢ်. ဒ်န့ၣ်အသိးစ့ၢ်ကီး ပသ့ၣ်နီၣ်ဘၣ်စ့ၢ်ကီး ပသူၣ်က့သးပှၢ်မုၢ်တူၢ်ပှၤတီၢ်သ့ၣ်တဖၣ် လၢတၢ်ကိၢ်ဆၢကတီၢ်ဒ်အံၤ, အဝဲသ့ၣ်တဖၣ်ကလဲၤခီဖျိကသ့ကန့ၢ်အဂီၢ်စ့ၢ်ကီး, ကတဲာ်ကတီၤတၢ်ဆိၣ်ဂ့ၤလၢအဝဲသ့ၣ်တဖၣ်အဂီၢ်န့ၣ်တက့ၢ်. ဒ်န့ၣ်အသိးဖိဆံးသ့ၣ်တဖၣ်စ့ၢ်ကီးလီၤ. ကစၢ်ကဆိၣ်ဂ့ၤအီၤ ကဟ့ၣ်ဒံးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကစၢ်ကဆိၣ်ဂ့ၤအီၤ ဒီးကပှဲၤဒီးတၢ်သူၣ်ခုသးခု တၢ်အိၣ်ဆူၣ်အိၣ်ချ့လၢပှၤကသ့အဂီၢ်စ့ၢ်ကီး ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးပသ့ၣ်နီၣ်ဘၣ်စ့ၢ်ကီး ဖိပလံၤလၢကမၤလိတၢ်သ့ၣ်တဖၣ်စ့ၢ်ကီး, ကစၢ်ကကတဲာ်ကတီၤန့ၢ်တၢ်ဆိၣ်ဂ့ၤ, ဒီးကဘၣ်ထီၣ်ကၠိဒ်လဲၣ်ဒ်လဲၣ်ဂ့ၤန့ၣ် အိၣ်ဒၣ်လၢကစၢ်စုပူၤန့ၣ်လီၤ. ကစၢ်ကတဲာ်ကတီၤတၢ်ဆိၣ်ဂ့ၤအဂ့ၤကတၢၢ်လၢအဂီၢ်န့ၣ်တက့ၢ်. ဒ်န့ၣ်အသိးပသ့ၣ်နီၣ်ဘၣ်စ့ၢ်ကီး ဟီၣ်ခိၣ်ဒီဖျၢၣ်အံၤ ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအံၤစ့ၢ်ကီး, ပၢ်သးဘိယွၤဧၢ, ကဟဲသးကျဲဒ်လဲၣ်န့ၣ် ပတသ့ၣ်ညါဘၣ်, ဒီးပဒိးအါလၢကစၢ်စုပူၤ, ကစၢ်ကဆိၣ်ဂ့ၤဒ်ပဝဲပှၤဟီၣ်ခိၣ်ဖိသ့ၣ်တဖၣ်, ဒီးကဒုးအိၣ်မူဒံးပှၤ, ဒီးကအိၣ်မူဒီးမၤလၤကပီၤဘၣ်ဒ်ကစၢ်လၢပတၢ်အိၣ်မူပူၤ တဂၤလၢပလီၢ်ပကျဲ ပသနၢၣ်ဒၣ်ဝဲကသ့အဂီၢ်စ့ၢ်ကီး, ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးပှၤဘၣ်ဆူးဘၣ်ဆါ လၢသူၣ်လၢသးသ့ၣ်တဖၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. ကစၢ်ကတဲာ်ကတီၤတၢ်ဆိၣ်ဂ့ၤလၢအဝဲသ့ၣ်အဂီၢ်, အဝဲသ့ၣ်ကထံၣ်လီၤက့ၤတၢ်ဂံၢ်စၢ်ဘါစၢ်, ဒီးကအိၣ်မူက့ၤဒ်တၢ်ဘၣ်ကစၢ်အသး, ဒီးအိၣ်မူဒီးမၤလၤကပီၤဘၣ်ကစၢ် လၢနီၢ်ခိနီၢ်သးကသ့အဂီၢ်စ့ၢ်ကီး ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ပၢ်သးဘိစီဆှံလၢမူခိၣ်ယွၤဧၢ, ပဃ့ထီၣ်ကိးထီၣ်နၤ, ပတၢ်ဂ့ၢ်တအိၣ်ဘၣ်, လၢခရံာ်ကစၢ်မံၤအဃိ, ပဃ့နၤဒီးပစံးဘျုးက့ၤနၤလီၤ. တၢ်အဲၣ်ပၢ်သးဘိစီဆှံလၢမူခိၣ်ယွၤဧၢ. ပစံးဘျုးက့ၤပသရၣ်မုၣ်လၢအဘါထုကဖၣ်တၢ်စ့ၢ်ကီးန့ၣ်လီၤ. လၢခံကတၢၢ် ပှၤလၢအကဘါထုကဖၣ်တခါကၢၢ်န့ၣ် မ့ၢ်ဝဲဒၣ်ပသရၣ်မုၣ်ခရံာ်ယွၤလီၤ. ဒီးပကသးဝံၣ်စံးထီၣ်ပတြၢၤကစၢ်ယွၤလၢထါသးဝံၣ်အသီန့ၣ် မ့ၢ်ဝဲဒၣ် 282, 282 အိၣ်ဝဲဒၣ်လွံၢ်ဆၢ, လံာ်စီဆှံအဂီၢ်န့ၣ် မးသဲအဆၢဒိၣ် 24, ပကဖးကကၢၢ် မးသဲအဆၢဒိၣ် 24, အဝဲကဘါထုကဖၣ်တၢ်ဂ့ၢ်တၢ်ကျိၤန့ၣ် ပာ်ဃာ်ဝဲဒၣ်လၢ ထံကီၢ်တၢ်အိၣ်သး ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးသုးဒုးသုး တၢ်လီၤဒိသးဝံၣ်သ့ၣ်တဖၣ် အခဲပသ့ၣ်ညါဘၣ်လီၤ. ဆီကီၢ်, ဆီကီၢ် ကခ့ၣ်ကီၢ်, ယိၤကီၢ်, ဒီးပှၤကညီကီၢ်ဒီး ကယၤကီၢ် အဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်မၤနံၤမၤနၢၤ တၢ်ဒုးသုးတဖၣ် ဒီးအဝဲသ့ၣ်ဘၣ်သံဝဲအါမးလီၤ. ပမၤစၢၤတသ့ဘၣ်သ့တမံၤထဲ ပဝဲဒၣ်သ့ၣ်တဖၣ် ပဒိးန့ၢ်ဘၣ်တၢ်သဘျ့ ဒီးပဘၣ်ဘၣ်သ့ၣ်နီၣ်ဘါထုကဖၣ်တၢ်လၢအဝဲသ့ၣ်အဂီၢ် ထံကီၢ်တၢ်အိၣ်သးဒီးပဒိၣ်ပပှၢ်လၢအပၢတၢ်သ့ၣ်တဖၣ် သုတအဲၣ်လီၤထဲအသးဒၣ်ဝဲတဂ့ၤ. မ့မ့ၢ်တခီကကွၢ်ဒ်ထံဖိကီၢ်ဖိကအိၣ်ဒီးတၢ်သူၣ်ကညီၤတၢ်သးကညီၤထံဖိကီၢ်ဖိအဂီၢ်စ့ၢ်ကီး ပကဘၣ်ဘါထုကဖၣ်ဆၢဂ့ၤဆၢဝါ ဒီးပှၤအိၣ်လၢတၢ်ဖှီၣ်တၢ်စၢခိၣ်နၢ်လၢအိၣ်လၢတၢ်ဖှီၣ်တၢ်စၢအပူၤသ့ၣ်တဖၣ်စ့ၢ်ကီး ပကသ့ၣ်နီၣ်ဘါထုကဖၣ်စ့ၢ်ကီးတၢ်လၢအဝဲသ့ၣ်အဂီၢ် ဒီးပဝဲဒၣ်ပထံလီၢ်ကီၢ်ပူၤအခဲအံၤလၢပအိၣ်တၢ်ပတီၢ်အိၣ်တဘ့ၣ်စ့ၢ်ကီး ပကပူၤဖျဲးစ့ၢ်ကီးဒီးတၢ်ကီတၢ်ခဲတၢ်အၢတၢ်သီအက့ၢ်အဂီၤစ့ၢ်ကီးန့ၣ် ပကသ့ၣ်နီၣ်ဘါထုကဖၣ်ခဲကၢၢ်န့ၣ် ပသရၣ်မုၣ် prayer ကဘါထုကဖၣ်တၢ်ဂ့ၢ်လၢတၢ်ဂ့ၢ်ဝဲအံၤန့ၣ်လီၤ. 282 န့ၣ် သုဖိသ့ၣ်ဧၢ, ယ့ၣ်ၡူးကိးပှၤ, စံးဝဲဆၢထၢၣ်တက့ၢ်. ဒီးလၢဒုးဘၣ်တၢ်ဒုးတၢ်ယၤ, တၢ်ခံးကဟဲချ့ချ့ ပဒုၣ်ပဒါ အိၣ်အါအါမး, ပဘၣ်လၢဝံၤလၢဘၣ်, ဘၣ်ဆၣ်တၢ်ဒီး ပကြၢးသ့ၣ်ညါ, ဘၣ်ဒဲအဃိသပှၢ် တၢ်စူၢ်တၢ်နာ်ဘၣ်လၢဟီၣ်ခိၣ်, တၢ်စူၢ်တၢ်နာ်ဘၣ်လၢဟီၣ်ခိၣ်, အိၣ်စ့ၢ်ထီၣ်ပတြၢၤအဘျုး, တၢ်နာ်ဘၣ်လၢဟီၣ်ခိၣ် တၢ်အဲၣ်တၢ်ကွံ မ့ၢ်ဝဲပလၢ်, ဒီးလံ သဲ 24 ကဖးအီၤ 1 တုၤလၢ 44, 44 န့ၣ်လီၤ. သရၣ်မုၣ်ဘါထုကဖၣ်တၢ်မ့ၢ်ဝံၤဒီး ပကဆီၣ်ထွဲလၢဒိကနၣ်စၢ်ဧၢန့ၣ်လီၤ. ဒီးယ့ၣ်ၡူးလဲၤထီၣ်, ဒီးဟးထီၣ်ကွံာ်လၢတၢ်လံၤဟံၣ်ပူၤ, ဒီးအပျဲၢ်အဘီၣ်တဖၣ်ဟဲဆူအအိၣ်, ဒ်သိးအကဒုးနဲၣ်အီၤလၢတၢ်လံၤဟံၣ်တဖျၢၣ်တဖၣ်လီၤ. ဒီးယ့ၣ်ၡူးစံးဘၣ်အီၤ, တၢ်တဖၣ်အံၤခဲလၢာ် သုထံၣ်တမ့ၢ်ဘၣ်ဧါ. ယစံးဘၣ်တဲဘၣ်သုတီတီအံၤ, လၢၢ်လၢလၢၢ်အဖီခိၣ် လၢတၢ်တမၤလီၤပှီၢ်ကွံာ်ဘၣ်န့ၣ်, တၢ်တပာ်လီၤတဲာ်ဘၣ်ဖဲအံၤနီတဖျၢၣ်ဘၣ်. ဒီးဆ့ၣ်နီၤဝဲလၢကစၢၢ်သ့ၣ်စၤယံးအလိၤအဖၢမုၢ်ဒီး, အပျဲၢ်အဘီၣ်ဟဲဆူအအိၣ် လၢတၢ်တဒၢ, ဒီးစံးဝဲဒၣ်, တၢ်န့ၣ်တဖၣ်ဆံးယံာ်ကမၤအသးလဲၣ်. ဒီးနဟဲလီၤဒီးဟီၣ်ခိၣ်အကတၢၢ်န့ၣ် အတၢ်ပနီၣ်ကမၤအသးလၢမနုၤတမံၤလဲၣ်. နစံးဘၣ်အပျဲၢ်တက့ၢ်. ဒီးယ့ၣ်ၡူးစံးဆၢတၢ် ဒီးစံးဘၣ်အီၤ, ဒ်သိးပှၤသုတလီန့ၢ်သုနီတဂၤတဂ့ၤဒီး, ပလီၢ်သုသးတက့ၢ်. အဂ့ၢ်ဒ်အံၤ, ပှၤအါဂၤကဟဲလၢယမံၤ, ဒီးကစံး, ယဲဒၣ်အံၤ ယမ့ၢ်ခရံာ်လီၤ. ဒီးကလီန့ၢ်ပှၤအါဂၤလီၤ. ဒီးသုကနၢ်ဟူတၢ်ဒုးသုးဒုးသံၣ်တဖၣ်အဂ့ၢ်, ဒီးတၢ်ဒုးတၢ်ဒုးသံၣ်တဖၣ်အကစီၣ်လီၤ. ပလီၢ်သုသးတက့ၢ်. သုတသူၣ်ကိၢ်သးဂီၤတဂ့ၤ. အဂ့ၢ်ဒ်အံၤ, တၢ်န့ၣ်တဖၣ်ဘၣ်တၢ်မၤအသးခဲလၢာ်လီၤ. ဘၣ်ဆၣ်ဒီးတၢ်အကတၢၢ်တအိၣ်ဒံးဘၣ်ဝဲဘၣ်. အဂ့ၢ်ဒ်အံၤ, ပှၤကညီတကလုာ်ကထီဒါပှၤကညီတကလုာ်, ဒီးတဘီမုၢ်ကထီဒါတဘီတမုၢ်လီၤ. ဒီးတၢ်အိၣ်ဝံၣ်ဝဲအိၣ်ဃဲၤတဖၣ်, ဒီးတၢ်ဆါသံသတြူၢ်တဖၣ်ကအိၣ်ထီၣ်, ဒီးဟီၣ်ခိၣ်ကဝူၤဝးဆှဲးဆိးဝဲ လၢအံၤတပူၤလၢန့ၣ်တပူၤလီၤ. တၢ်န့ၣ်တဖၣ်ခဲလၢာ်န့ၣ် တၢ်နးတၢ်ဖှီၣ်အခီၣ်ထံးလီၤ. တုၤနုၤတစု ပှၤကဟ့ၣ်လီၤကွံာ်သုဆူတၢ်နးတၢ်ဖှီၣ်အပူၤ, ဒီးသုကဘၣ်တၢ်မၤသံသုလီၤ. ဒီးကယဲၢ်ပှၤကလုာ်ခဲလၢာ်ကသးဟ့သုလၢယမံၤအဃိလီၤ. တုၤနုၤတစု ပှၤအသးကဟးဂီၤဝဲအါဂၤ, ဒီးကဟ့ၣ်လိာ်ကွံာ်လိာ်အသး, ဒီးကသးဟ့လိာ်အသးလီၤ. ဒီးဝံအဘျၣ်ကအိၣ်ထီၣ်ဝဲအါဂၤ, ဒီးကလီန့ၢ်ပှၤကညီအါဂၤလီၤ. ဒီးမ့ၢ်တၢ်တတီတလိၤဘၣ်ကအါထီၣ်ဒီး, ပှၤအါဂၤအတၢ်အဲၣ်တၢ်ကွံကစှၤလီၤဝဲလီၤ. မ့မ့ၢ်ပှၤလၢအအိၣ်ဂၢၢ်ဆိးကျၢၤဝဲတုၤအကတၢၢ်န့ၣ်, ကတုၤလၢတၢ်အုၣ်က့ၤခီၣ်က့ၤအီၤလီၤ. ဒီးဘီမုၢ်အတၢ်သးခုကစီၣ်အံၤ, ကဘၣ်တၢ်စံၣ်တဲၤတဲလီၤအီၤလၢပှၤဟီၣ်ခိၣ်ဒီဘ့ၣ်ညါ, လၢတၢ်အုၣ်အသးလၢပှၤကလုာ်ခဲလၢာ်အဂီၢ်လီၤ. တုၤနုၤတစုတၢ်အကတၢၢ်န့ၣ် ကဟဲဘၣ်ဝဲလီၤ. မၤသးဒ်န့ၣ်ဒီး, တုၤသုထံၣ်တၢ်သးဘၣ်အၢဘၣ်ဃးဒီးတၢ်မၤသယုၢ်, လၢဝံဒၤနံးယ့လးကတိၤတၢ်လၢအဂ့ၢ်န့ၣ်, ဆၢထၢၣ်လၢတၢ်အလီၢ်စီဆှံအပူၤဒီး, ပှၤလၢအဖးလံာ်န့ၣ် မ်အနၢ်ပၢၢ်တက့ၢ်. ပှၤအိၣ်လၢကီၢ်ယူဒၤအဖၣ်, မ်အဃ့ၢ်ဆူကစၢၢ်ကလိတက့ၢ်. ဒီးပှၤလၢအအိၣ်လၢဟံၣ်ခိၣ်န့ၣ်, ဒ်သိးအကဟံးန့ၢ်အတၢ်တမံၤမံၤလၢအဟံၣ်ပူၤဒီး, မ်အသုတယုၢ်လီၤတဂ့ၤ. ဒီးပှၤအိၣ်လၢစံာ်ပူၤပှဲၤပူၤန့ၣ်, ဒ်သိးအကဟံးန့ၢ်အကူအသိးဒီး, မ်အသုတက့ၤကဒါက့ၤဆူအလီၢ်ခံတဂ့ၤ. ဒီးပှၤလၢအဒၢထီၣ်, ဒီးပှၤလၢအဒုးအီနံၣ်တဖိ လၢမုၢ်နံၤတဖၣ်န့ၣ် ဘၣ်အဖှီၣ်လီၤ. ဒီးဒ်သိးသုဃ့ၢ်တၢ်န့ၣ် အသုတဘၣ်လၢတၢ်ဂိၢ်အကတီၢ်မ့ၢ်ဂ့ၤ, လၢတၢ်အိၣ်ဘှံးအနံၤမ့ၢ်ဂ့ၤတဂ့ၤဒီး, ဘါထုကဖၣ်တၢ်တက့ၢ်. အဂ့ၢ်ဒ်အံၤ, အခါဖဲန့ၣ် တၢ်နးတၢ်ဖှီၣ်ဖးဒိၣ်ကအိၣ်ဝဲလီၤ. တၢ်ဒ်န့ၣ်အသိးလၢဟီၣ်ခိၣ်ကဲထီၣ်သီတုၤခဲကနံၣ်အံၤ, တအိၣ်ဘၣ်နီတခီၣ်ဘၣ်. ဒီးလၢခံလၢလာ်န့ၣ် တအိၣ်ထီၣ်လၢၤဘၣ်ဝဲဘၣ်. ဒီးတၢ်မ့ၢ်တမၤစှၤလီၤဘၣ်မုၢ်နံၤတဖၣ်ဒီး, တၢ်ဖံးတၢ်ညၣ်တတုၤဘၣ်လၢတၢ်အုၣ်က့ၤခီၣ်က့ၤနီတဂၤဘၣ်. မ့မ့ၢ်တၢ်ကမၤစှၤလီၤမုၢ်နံၤတဖၣ်န့ၣ်, လၢပှၤဘၣ်တၢ်ဃုထၢအီၤတဖၣ်အဃိလီၤ. တုၤနုၤတစု ပှၤတဂၤမ့ၢ်စံးဘၣ်သု, ကွၢ်ကွၢ်, ခရံာ်အိၣ်ဖဲအံၤမ့ၢ်ဂ့ၤ, ဖဲန့ၣ်မ့ၢ်ဂ့ၤဒီး, သုတနာ်အီၤတဂ့ၤ. အဂ့ၢ်ဒ်အံၤ, ခရံာ်အဘျၣ်တဖၣ်, ဒီးဝံအဘျၣ်တဖၣ်ကအိၣ်ထီၣ်ဝဲ, ဒီးကဒုးနဲၣ်တၢ်အပနီၣ်လီၤလး, ဒီးတၢ်လီၤလးဖးဒိၣ်သ့ၣ်တဖၣ်တုၤမ့ၢ်သုသ့ဒီး, ကလီန့ၢ်ပှၤလၢတၢ်ဃုထၢအီၤတဖၣ်ဒၣ်လဲာ်န့ၣ်လီၤ. ကွၢ်ကွၢ်, ယစံးဘၣ်ပာ်စၢၤသုလီၤ. မၤသးဒ်န့ၣ်ဒီး, ပှၤမ့ၢ်စံးဘၣ်သု, ကွၢ်ကွၢ်, အဝဲဒၣ်အိၣ်လၢပှၢ်မုၢ်ကနၢန့ၣ်ဒီး ဟးထီၣ်တဂ့ၤ. ကွၢ်ကွၢ်, အဝဲဒၣ်အိၣ်လၢဒၢးတဖၣ်အပူၤန့ၣ်ဒီး နာ်အီၤတဂ့ၤ. အဂ့ၢ်ဒ်အံၤ, ဒ်လီဝၢ်ဒံးအဒံးဟဲထီၣ်လၢမုၢ်ထီၣ်ဒီး ကပီၤထီၣ်ပၢၢ်လၢမုၢ်နုာ်အသိးန့ၣ်, ပှၤကညီဖိခွါအံၤ ဟဲလီၤနီၣ်ကဒ်န့ၣ်အသိးလီၤ. ဖဲဒၣ်တၢ်စိာ်အိၣ်ဝဲတပူၤပူၤန့ၣ်, လီၤတၢ်တဖၣ်ကအိၣ်ဖှိၣ်ရိဖှိၣ်ဝဲဖဲန့ၣ်လီၤ. ဒီးလၢမုၢ်နံၤတဖၣ်န့ၣ်, အတၢ်နးတၢ်ဖှီၣ်အလီၢ်ခံ, မုၢ်ကခံးလီၤတကီၢ်ခါ, ဒီးလါကဟ့ၣ်လီၤဘၣ်အတၢ်ကပီၤဘၣ်. ဒီးဆၣ်ဧိၤဖီဧိၤကလီၤတဲာ်လၢမူခိၣ်, ဒီးမူခိၣ်အစိကမီၤတဖၣ်န့ၣ် ကဟူးဝးဝဲလီၤ. ဒီးတုၤနုၤတစု ပှၤကညီဖိခွါအတၢ်ပနီၣ်ကအိၣ်ဖျါထီၣ်လၢမူခိၣ်လီၤ. ဒီးတုၤနုၤတစု ပှၤဟီၣ်ခိၣ်ဖိအကလုာ်ခဲလၢာ် ကဟီၣ်ဝဲယၢၤဝဲ, ဒီးကထံၣ်ဘၣ်ပှၤကညီဖိခွါအံၤ ဟဲလီၤလၢမူခိၣ်အတၢ်အၢၣ်အဖီလာ်လီၤ. အိၣ်ဒီးအစိကမီၤ, ဒီးအကဟုဒိၣ်အကညီၤဒိၣ်လီၤ. ဒီးအဝဲဒၣ်န့ၣ် ကမၤလီၤအကလုာ် အိၣ်ဒီးကွဲၤအသီၣ်ဖးဒိၣ်, ဒီးကဒုးအိၣ်ဖှိၣ်ရိဖှိၣ်အပှၤလၢအဃုထၢအီၤတဖၣ်, လၢအအိၣ်လၢမူကပၤကလံၤလွံၢ်ကျိၤ, မူထံအဝဲတခီ, ပၢၢ်လၢမူထံအဝဲတခီလီၤ. မၤလိတၢ်အဒိလၢအတဲာ်လၢချၢၣ်ဒၢန့ၣ်တက့ၢ်. ဒီးတုၤအဒ့ဘီၣ်ထီၣ်, ဒီးဒိၣ်ထီၣ်ဝဲဒီး, သုသ့ၣ်ညါလၢတၢ်ကိၢ်အကတီၢ်ဘူးထီၣ်ဝဲလီၤ. ဒ်န့ၣ်အသိး, တုၤသုထံၣ်ဘၣ်တၢ်န့ၣ်တဖၣ်ခဲလၢာ်ဒီး, သ့ၣ်ညါလၢအအိၣ်ဘူးထီၣ်ဖဲကျဲးစၢးအဂီၢ်ထံးန့ၣ်တက့ၢ်. ယစံးဘၣ်တဲဘၣ်သုတီတီအံၤ, တၢ်တစိၤအံၤတချုးပူၤကွံာ်ဒံးဘၣ်ဒီး, တၢ်န့ၣ်တဖၣ်ကမၤအသးခဲလၢာ်လီၤ. မူခိၣ်ဒီးဟီၣ်ခိၣ်ကဒံကွံာ်ဒံဖျိဝဲလီၤ. မ့မ့ၢ်ယကလုၢ်ကထါအံၤ တဒံကွံာ်ဝဲဘၣ်. ဘၣ်ဆၣ်ဒီးတၢ်လၢမုၢ်နံၤအဝဲန့ၣ်, ဒီးနၣ်ရံၣ်အဝဲန့ၣ်, ပှၤတသ့ၣ်ညါဘၣ်နီတဂၤဘၣ်. မူခိၣ်အကလူးတဖၣ်တသ့ၣ်ညါဘၣ်ဝဲဘၣ်. သ့ၣ်ညါထဲယပၢ်အိၣ်လၢမူခိၣ်တဂၤဧိၤလီၤ. ဒီးဒ်တၢ်မၤအသးလၢစီၤနိအၤအမုၢ်နံၤတဖၣ်အသိးန့ၣ်, တုၤပှၤကညီဖိခွါအံၤဟဲလီၤဒီး, တၢ်ကမၤအသးဒ်န့ၣ်အသိးလီၤ. အဂ့ၢ်ဒ်အံၤ, ဒ်မုၢ်နံၤမုၢ်နၤလၢထံတချုးလုၢ်ဘၢဘၣ်တၢ်ဒ်န့ၣ်ဒီး, ပှၤအီၣ်တၢ်ဒီးအီတၢ်, န့ၢ်မါန့ၢ်ဝၤ, တုၤလီၤလၢမုၢ်နံၤလၢစီၤနိအၤလဲၤနုာ်လၢကဘီပူၤ, ဒီးတသ့ၣ်ညါဘၣ်တုၤလီၤလၢထံလုၢ်ဘၢတၢ်ဟဲ, ဒီးစိာ်ကွံာ်အီၤခဲလၢာ်အသိးန့ၣ်, တုၤပှၤကညီဖိခွါအံၤဟဲလီၤဒီး, တၢ်ကမၤအသးဒ်န့ၣ်အသိးလီၤ. တုၤနုၤတစု, ပိာ်ခွါကအိၣ်ဝဲလၢစံာ်ပူၤခံဂၤန့ၣ်, တၢ်ကဟံးန့ၢ်တဂၤ, ဒီးပာ်လီၤတဲာ်အဝဲတဂၤလီၤ. ပိာ်မုၣ်ဂုာ်ဆၢဂုာ်လိာ်ခံဂၤန့ၣ်, တၢ်ကဟံးန့ၢ်တဂၤ, ဒီးပာ်လီၤတဲာ်အဝဲတဂၤလီၤ. မၤသးဒ်န့ၣ်ဒီးဆိးသီတက့ၢ်. အဂ့ၢ်ဒ်အံၤ, မ့ၢ်သုကစၢ်ကဟဲနၣ်ရံၣ်ဖဲလဲၣ်ဖဲလဲၣ်န့ၣ် သုတသ့ၣ်ညါဘၣ်. ဘၣ်ဆၣ်ဒီးသ့ၣ်ညါတၢ်အံၤတက့ၢ်. တၢ်ဟုၣ်တၢ်ဘျၣ်ကဟဲလၢပှၤပၢၤတၢ်အကတီၢ်ဖဲလဲၣ်ဖဲလဲၣ်န့ၣ်, ဟံၣ်ကစၢ်မ့ၢ်သ့ၣ်ညါ ကဆိးသီတ့ၢ်ဝဲ, ဒီးတပျဲတဘၣ်ဖိဘၣ်ဟံၣ်ဘၣ်. မၤသးဒ်န့ၣ်ဒီး အိၣ်ကတဲာ်ကတီၤစ့ၢ်ကီးသုသးတက့ၢ်. အဂ့ၢ်ဒ်အံၤ, နၣ်ရံၣ်လၢသုတဆိကမိၣ်ဘၣ်န့ၣ်, ပှၤကညီဖိခွါအံၤကဟဲဝဲလီၤ. ပသရၣ်မုၣ်ခရံာ်ကဘါထုကဖၣ်. မ်ယထးခိၣ်အတၢ်ကတိၤ ဒီးယသးတၢ်ဆိကမိၣ်န့ၣ် ဘၣ်နသးတက့ၢ်. ယလၢာ်ဒီးတၢ်ပှ့ၤကယာ်ယွၤဧၢ, ပဃ့ဘါထုကဖၣ်သကိး လၢပှဲၤဒီးတၢ်အဲၣ်တၢ်သးကညီၤ တၢ်ဆိကမိၣ်ကစၢ်ဧၢ, ပစံးဘျုးနၤဒိၣ်မး လၢတၢ်ကီတၢ်ခဲ လၢဟီၣ်ခိၣ်ဒီဘ့ၣ်အံၤ, နပၢဆှၢပှၤ ဒီးပဝဲလၢအဟဲဝဲဒၣ်ခဲအံၤတဂၤဒီးကိးဒံကိးနီၢ်ဂၤဒဲးအံၤ, မ့ၢ်လၢနဘျုးနဖှိၣ်ဒီးနဟ့ၣ်ဒံးပှၤတၢ်ခွဲးတၢ်ယာ်အသိး, ပရ့လိာ်ဘၣ်ပသးဒ်သိးနၤလၢတၢ်သဘျ့အဃိသတးဒီးတၢ်ဘျုးဖးဒိၣ်န့ၣ်လီၤ. ဒိၣ်အါခဲအံၤပဝဲလၢဟဲဝဲဒၣ်တဂၤဒီးကိးဒံကိးနီၢ်ဂၤဒဲး အစိပတၢ်ဂံၢ်စၢ်ဘါစၢ်လၢယွၤခီၣ်ထံးမဲာ်ညါန့ၣ် ကပာ်သဒီအီၤန့ၣ် တအိၣ်ဝဲဒၣ်တၢ်နီတမံၤဘၣ်အဃိသတးန့ၣ် ယွၤဧၢ အစိပျၢ်ကွံာ်န့ၢ်ပှၤန့ၣ်တက့ၢ်. ဒီးတူၢ်လိာ်ဘၣ်န့ၣ် ပတၢ်ဃ့သုကညးတဘျီညါအံၤတဂၤဒီးကိးဒံကိးနီၢ်ဂၤဒဲးန့ၣ်တက့ၢ်. ဒိၣ်အါပဝဲလၢဟီၣ်ခိၣ်တဘ့ၣ်ညါအံၤန့ၣ် ပဝဲလၢဒီပုၢ်ဝဲၢ် တဖုဒီးတဖု ကီၢ်တဘ့ၣ်ဒီးတဘ့ၣ်န့ၣ်လီၤ. အဃိသတးဒီးယွၤဧၢ ခဲအံၤ လၢကီၢ်ဒီဘ့ၣ်သ့ၣ်တဖၣ်လၢအကီၢ်ဒၣ်ဝဲန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ် တၢ်ကီတၢ်ခဲ တၢ်သဘံၣ်သဘုၣ် တၢ်တီထီၣ်တီလီၤသ့ၣ်တဖၣ်ဝဲဒၣ်အါမးန့ၣ်လီၤ. ဒိၣ်အါ လၢမ့ၢ်ဝဲဒၣ်တၢ်ဆါတမံၤလၢမ့ၢ်ဝဲဒၣ် COVID-19 အံၤ တဝံၤတကတၢၢ်ဒံးဘၣ်. ဒီးခဲအံၤန့ၣ် ဟီၣ်ခိၣ်ဒီဘ့ၣ်ကီၢ်ဒီဘ့ၣ်သ့ၣ်တဖၣ်စ့ၢ်ကီး ခဲအံၤန့ၣ် ဘၣ်သဂၢၢ်ကဒါက့ၤဝဲလၢတၢ်သးတမံၤအံၤန့ၣ်လီၤ. အဃိသတးဒီးယွၤဧၢ, ဆၢကတီၢ်ခဲအံၤန့ၣ် မ့ၢ်ဝဲတၢ်ခိၣ်တၢ်ခံအဆၢကတီၢ်, ဒီးကီၢ်ဒီဘ့ၣ်ဘၣ်ကွၢ်ဆၢၣ်မဲာ်ဝဲလၢတၢ်သးတမံၤအံၤန့ၣ် ပမ့ၢ်ဆိကမိၣ်ဝဲဒၣ်လၢပဝဲဟီၣ်ခိၣ်ဖိန့ဆၢၣ်အသိးန့ၣ် ပဆိကမိၣ်တဘၣ်ဘၣ်. အဃိသတးဒီးယွၤဧၢ, ပတၢ်မုၢ်လၢ်သ့ၣ်တဖၣ်န့ၣ် ကလၢာ်ကွံာ်ဝဲဒၣ်န့ၣ်လီၤ. သနာ်က့န့ၣ် ပတၢ်မုၢ်လၢ်န့ၣ် အိၣ်ဒၣ်ထဲနၤတဂၤန့ၣ်လီၤ. မ့ၢ်ဂ့ၢ်ဒ်လဲၣ် နမ့ၢ်ဝဲဒၣ်ယွၤလၢအမူဝဲဒၣ်လၢကစၢ်သ့ၣ်တဖၣ်အကျါန့ၣ်လီၤ. အဃိသတးဒီးယွၤဧၢ, တၢ်ဘျုးလီၤ. ပသန့ၤဝဲဒၣ်ပသးလၢနၤန့ၣ်လီၤ. ဒိၣ်အါလၢပဒီပုၢ်ဝဲၢ်သ့ၣ်တဖၣ်အကျါလၢခဲအံၤကီၢ်အ့ဒံယါစ့ၢ်ကီးန့ၣ် အဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်သးတမံၤန့ၣ် အဒိၣ်ကတၢၢ်န့ၣ်လီၤ. အဃိသတးဒီးအဝဲသ့ၣ်တဖၣ်ခဲအံၤန့ၣ် ဘၣ်ကီဘၣ်ခဲဝဲဒၣ်အါမးအကျါစ့ၢ်ကီးန့ၣ် တကးဒံးဘၣ်ဘၣ်သဂၢၢ်စ့ၢ်ကီးလၢကလံၤမုၢ်ဖးဒိၣ်ဘၣ်လီၢ်ဘၣ်ဝဲလၢအဝဲသ့ၣ်တဖၣ်ထံကီၢ်န့ၣ်လီၤ. အဃိသတးန့ၣ်ယွၤဧၢ, ပဆၢဂ့ၤဒီးပဆၢမုၢ်လၢ် ပဃ့ဘါထုကဖၣ်တၢ်လၢအဝဲသ့ၣ်တဖၣ်အဂီၢ်န့ၣ်လီၤ. လၢအကျါစ့ၢ်ကီးန့ၣ် ပှၤလၢအနာ်နၤ ပှၤလၢအတူၢ်လိာ်နၤလၢမ့ၢ်ဝဲဒၣ်ကစၢ်လၢအမူန့ၣ်ကအိၣ်ဝဲဒၣ်န့ၣ်လီၤ. အဃိသတးန့ၣ်ယွၤဧၢ, လဲၤသဒၣ်အဝဲသ့ၣ်တဖၣ်တဂ့ၤ, မၤစၢၤအဝဲသ့ၣ်, ဒီးအဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ဒ်သနာ်က့န့ၣ် ဒ်နတၢ်ကတိၤအသိးန့ၣ် လၢတၢ်ဘၣ်ကီဘၣ်ခဲအပူၤ သုတူၢ်တန့ၢ်ခီၣ်တကဲန့ၣ် ယတဟ့ၣ်သုဘၣ်, ယကဟ့ၣ်သုတၢ်ထူၣ်ဖျဲးအသိးန့ၣ် ယွၤဧၢ, ဆိၣ်ဂ့ၤက့ၤအဝဲသ့ၣ်တဖၣ် တဂၤတကီဒံကီနဂၤဒဲး, ဒီးဒိၣ်အါလၢနဖိနလံၤလၢယွၤအဖိယွၤလံၤလၢအတူၢ်လိာ်နၤလၢမ့ၢ်ဝဲဒၣ် ယွၤလၢမူဝဲတဂၤန့ၣ် လၢအဝဲသ့ၣ်တဖၣ်အိၣ်ဝဲဒၣ်တပူၤလၢ်လၢ်စ့ၢ်ကီးန့ၣ် ကကဲထီၣ်ဝဲဒၣ်တၢ်ကပီၤ လၢအဝဲသ့ၣ်တဖၣ်ကန့ၢ်ဝဲဒၣ်တၢ်ထူၣ်ဖျဲးအဂီၢ်န့ၣ် ပှၤလၢအမၤစၢၤသ့န့ၣ်မ့ၢ်ဒၣ်နၤလီၤ. ယွၤအဃိသတးန့ၣ် ယွၤဧၢ ပဃ့သကွံၢ်ကညးနၤ ဟ့ၣ်စ့ၢ်ကီးအဝဲသ့ၣ်တဖၣ်တၢ်ခွဲးတၢ်ယာ်ဒ်သိးလၢတၢ်ထူၣ်ဖျဲး လၢမ့ၢ်ဝဲဒၣ်တၢ်အီၣ်တၢ်အီအဂီၢ်မ့ၢ်ဂ့ၤ, လၢကသံၣ်ကသီအဂီၢ်မ့ၢ်ဂ့ၤ, လၢအဝဲသ့ၣ်တဖၣ်တၢ်လိၣ်တမံၤဘၣ်တမံၤစ့ၢ်ကီးန့ၣ် ယွၤဧၢ, နကလူလီၤန့ၢ်တၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်တဖၣ်အလိၤ တဂၤဒီးကီၢ်ဒံကီၢ်နဂၤဒဲး, လၢဖိဒံဖိသၣ်သူၣ်က့သးပှၢ်တဂၤဒီးကီၢ်ဒံကီၢ်နဂၤဒဲးန့ၣ်လီၤ. ခဲန့ၣ် ဘၣ်ကီဘၣ်ခဲန့ၣ် ဒီပုၢ်ဒီဝဲၢ်တဖုဘၣ်တဖုတကီၢ်ဘၣ်တကီၢ်စ့ၢ်ကီးန့ၣ် ကအိၣ်ဒီးတၢ်ကီတၢ်ခဲသနာ်က့န့ၣ် ယွၤဧၢ, နကဆိၣ်ဂ့ၤက့ၤစ့ၢ်ကီး နဖိနလံၤတဖုညါအံၤ ဒ်အဝဲသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒ်အံၤန့ၣ် အကမုၢ်လၢ်တၢ်လၢနၤန့ၣ်လီၤ. အဃိသတးန့ၣ် ယွၤဧၢ, နကဆိၣ်ဂ့ၤဒီးနကလူလီၤက့ၤနတၢ်သူၣ်ကညီၤသးကညီၤ နတၢ်အဲၣ်တၢ်ကွံလၢအဝဲသ့ၣ်တဖၣ်အလိၤ, ဒီးဟ့ၣ်စ့ၢ်ကီးတၢ်ထူၣ်ဖျဲး လၢတၢ်ဆိၣ်ဂ့ၤဆိၣ်ဝါဖးဒိၣ်န့ၣ်တက့ၢ်. ဒိၣ်အါတကးဒံးဘၣ် လၢအဝဲသ့ၣ်တဖၣ်အတၢ်စူၢ်တၢ်နာ်ဖီခိၣ်စ့ၢ်ကီးန့ၣ် သိးတဆံးလီၤစှၤလီၤတဂ့ၤ, ယွၤလၢမူဝဲတဂၤန့ၣ် အိၣ်ဒံးဝဲအဃိသတးဒီး ကမၤစၢၤအီၤန့ၣ် အတၢ်မုၢ်လၢ်သ့ၣ်တဖၣ်ကလီၤပှီၢ်အဂီၢ်စ့ၢ်ကီးန့ၣ် ယွၤဧၢ, ဆိၣ်ဒီးမၤစၢၤဘၣ်န့ၣ်တက့ၢ်. ဒီးတကးဒံးဘၣ် ဟီၣ်ခိၣ်ဒီဘ့ၣ်ခဲအံၤ ကဘၣ်ကွၢ်ဆၢၣ်မဲာ်ဝဲဒၣ်လၢ COVID-19 တမံၤအံၤသတးဒီး ပှၤလၢအတီခိၣ်ရိၣ်မဲတၢ် ခိၣ်နၢ်သ့ၣ်တဖၣ်စ့ၢ်ကီးလၢတၢ်တီခိၣ်ရိၣ်မဲတၢ်အဖီခိၣ် ပဲာ်ဖးနီၤဖးတၢ်အဖီခိၣ်စ့ၢ်ကီးန့ၣ် နကအိၣ်ဒီးအဝဲသ့ၣ်တဖၣ် သးစီဆှံကတိၤတၢ်ဒီးအီၤ လၢတၢ်ဆိကမိၣ်တခါဘၣ်တခါစ့ၢ်ကီးန့ၣ် ယွၤနကပၢၤဃာ်က့ၤ အတၢ်စံးတၢ်ကတိၤအဖီခိၣ် လၢအတၢ်ဖံးတၢ်မၤအဖီခိၣ် လၢတၢ်လၢာ်ဂံၢ်လၢာ်ဘါအဖီခိၣ်တခါဘၣ်တခါစ့ၢ်ကီးန့ၣ် နကလူလီၤဘၣ်က့ၤတၢ်ဆိၣ်ဂ့ၤ ဖးဒိၣ်ဖးဒိၣ်လၢအဝဲသ့ၣ်တဖၣ်အလိၤ သးစီဆှံကမၤတၢ်ဂ့ၤကတၢၢ်လၢအဝဲသ့ၣ်တဖၣ်အသိးအကျါန့ၣ် ပဃ့သကွံာ်ကညးတၢ်လၢအဝဲသ့ၣ်တဖၣ်အဂီၢ်န့ၣ်လီၤ. ဒိၣ်အါ ပဃ့တၢ်လၢအဝဲသ့ၣ်တဖၣ်အဂီၢ်တကးဒံးဘၣ် ခဲအံၤ ဟီၣ်ခိၣ်ဒီဘ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲသ့ၣ်တဖၣ် အိၣ်ဝဲအါမံၤအကျါန့ၣ် ပဝဲ ကီၢ်ပယီၤတဘ့ၣ်အံၤစ့ၢ်ကီးအံၤ စးထီၣ်လၢ 2021 လါ February 1 သီန့ၣ် တုၤဝဲဒၣ်ခဲကနံၣ်အံၤန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲလၢမ့ၢ်ဝဲဒၣ် ခိၣ်နၢ်သ့ၣ်တဖၣ်ကအိၣ်ဝဲဒၣ် ကထီၣ်ဝဲဒၣ်အလီၢ်န့ၣ်လီၤ. သနာ်က့န့ၣ် ယွၤဧၢ, တၢ်ဂ့ၢ်တမံၤပမ့ၢ်ဆိကမိၣ်န့ၣ် တကထၢၣ်သ့နီတမံၤဘၣ်လၢပဝဲပှၤဟီၣ်ခိၣ်ဖိန့ဆၢၣ် ပကစံၣ်ညီၣ် ပကဆၢထၢၣ်တၢ်စ့ၢ်ကီးန့ၣ် တမ့ၢ်စ့ၢ်ကီးပမူပဒါဘၣ်. ဒီးခဲအံၤန့ၣ် ပစံၣ်ညီၣ်ကွီၢ်အဂ့ၤကတၢၢ်န့ၣ်မ့ၢ်ဝဲဒၣ်နၤန့ၣ်လီၤ. အဃိသတးန့ၣ် ယွၤဧၢ, ခဲအံၤန့ၣ် ပဝဲလၢမ့ၢ်ဝဲဒၣ်နဖိသ့ၣ်တဖၣ်အံၤ ပမၤတၢ်တသ့ဘၣ်. ပတၢ်မုၢ်လၢ်န့ၣ်အိၣ်ဒၣ်ထဲလၢနအိၣ်န့ၣ်လီၤ. အဃိသတးဒီးယွၤဧၢ, ပဃ့သကွံာ်ကညးနၤ, ဒီးပဟဲတၢၣ်ပီၣ်တၢၣ်ပီတၢ်လၢနၤ, ဒီးပတီထီၣ်ဝဲဒၣ်ပတၢ်ဂ့ၢ်တၢ်ကျိၤသ့ၣ်တဖၣ်လၢနအိၣ်န့ၣ်လီၤ. အဃိသတးဒီးယွၤဧၢ, စံၣ်ညီၣ်န့ၢ်ပှၤတီတီလိၤလိၤ, ဒီးနမ့ၢ်စံၣ်ညီၣ်ကွီၢ်အဂ့ၤကတၢၢ်လၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီးခဲအံၤ ပဝဲကီၢ်ပယီၤဒီဘ့ၣ်စ့ၢ်ကီးန့ၣ် ဘၣ်သဂၢၢ်ဝဲလၢတၢ်တၢထီၣ်တၢလီၤ တၢ်ဒုးတၢ်ယၤသ့ၣ်တဖၣ်န့ၣ်လီၤ. ဒိၣ်အါပဝဲလၢတီအူတဘ့ၣ်အံၤန့ၣ် တၢ်တၢထီၣ်တၢလီၤအိၣ်သနာ်က့န့ၣ် ပအိၣ်ဘၣ်ဒံးပှဲၤဒီးယွၤအဘျုး လၢတၢ်ဆိၣ်ဂ့ၤသ့ၣ်တဖၣ်အါမံၤအကျါန့ၣ်လီၤ. ဒ်န့ၣ်အသိးပန့ၢ်ဘၣ်တၢ်ခွဲးတၢ်ယာ်ဒ်အံၤအသိးန့ၣ် ပဝဲဒီပုၢ်ဝဲၢ်လၢအဂၤတဖု ပဝဲဒီပုၢ်ဝဲၢ်လၢ အိၣ်ဝဲဒၣ်လၢဆှီကီၢ်လၢအမ့ၢ်ဝဲဒၣ် ချင်း မ့ၢ်တၢတဖုအံၤစ့ၢ်ကီးန့ၣ် ပသ့ၣ်နီၣ်တၢ်လၢအဝဲသ့ၣ်တဖၣ်အဂီၢ်န့ၣ်လီၤ. ကလုာ်ဒီကလုာ်သ့ၣ်တဖၣ်လၢ တမ့ၢ်ခဲအံၤဘၣ်, လၢညါန့ၣ် ပဝဲကညီကလုာ်သ့ၣ်တဖၣ်ဒီးကလုာ်ဂၤသ့ၣ်တဖၣ်သ့ၣ်တဖၣ်န့ၣ် ဘၣ်ဃ့ၢ်မှံဟးဖျိးဝဲဒၣ်လၢ တၢ်ဒုးတၢ်ယၤဒ်အံၤန့ၣ်လီၤ. သနာ်က့န့ၣ် ခဲန့ၣ်တမ့ၢ်ဒ်န့ၣ်ဘၣ်. ကလုာ်အါဂၤ ဒီးပဒီပုၢ်ဝဲၢ်ခဲလၢာ်ခဲဆ့န့ၣ် ဘၣ်ဃ့ၢ်မှံဟးဖျိးဝဲဒၣ်လၢတၢ်ဒုးတၢ်ယၤအံၤအဃိသတးန့ၣ်လီၤ. အဃိသတးန့ၣ်ယွၤဧၢ, ပလိၣ်ဘၣ်နတၢ်မၤစၢၤဖးဒိၣ်လၢအဝဲသ့ၣ်တဖၣ်ခဲအံၤန့ၣ် က တဖုဒီးတဖုအခါလိာ်အသး တဖုဒီးတဖုန့ၣ် ကအိၣ်ဒီးတၢ်သဘံၣ်သဘုၣ်န့ၣ်လီၤ. သနာ်က့န့ၣ် ယွၤဧၢ, နမ့ၢ်စံၣ်ညီၣ်ကွီၢ်လၢအတီ, ဒီးနမ့ၢ်ကစၢ်လၢအမူ, နထံၣ်တၢ်ထုကဖၣ်တၢ်ဖျါခဲလၢာ်ခဲဆ့န့ၣ်လီၤ. အဃိသတးဒီးယွၤဧၢ, ခဲအံၤပဒီပုၢ်ဝဲၢ်သ့ၣ်တဖၣ်န့ၣ် ဘၣ်ဃ့ၢ်မှံဟးဖျိးဝဲဒၣ်န့ၣ်လီၤ. ဖိဒံဖိသၣ်လၢအလီၢ်အကျဲဒၣ်ဝဲ သူၣ်က့သးပှၢ်သ့ၣ်တဖၣ်စ့ၢ်ကီးန့ၣ် ဃ့ၢ်တသ့ဃ့ၢ်တန့ၢ်လၢဘၣ်ဃ့ၢ်ဝဲဒၣ်န့ၣ်လီၤ. အဃိသတးန့ၣ်ယွၤဧၢ, ပလိၣ်ဘၣ်ဝဲဒၣ်နတၢ်မၤစၢၤဖးဒိၣ်ဖးဒိၣ်န့ၣ်လီၤ. နကဆိၣ်ဂ့ၤက့ၤအဝဲသ့ၣ်တဖၣ်, ဒီးတကးဒံးဘၣ်ပိာ်မုၣ်သ့ၣ်တဖၣ် ပိာ်မုၣ်ပိာ်မၢၤသ့ၣ်တဖၣ်စ့ၢ်ကီး တၢ်မၤတရီတပါအီၤန့ၣ် ကအိၣ်ဝဲဒၣ်န့ၣ်လီၤ. အဃိသတးန့ၣ်ယွၤဧၢ, ခဲအံၤန့ၣ် ပတၢ်မုၢ်လၢ်သ့ၣ်တဖၣ်လီၤဝဲဒၣ်န့ၣ်လီၤ. အဃိသတးန့ၣ် ပဟဲဒီးတၢ်ပၢၢ်တၢ်ပီနၢ်ဒီး ပတီထီၣ်ပတၢ်ဂ့ၢ်တၢ်ကျိၤသ့ၣ်တဖၣ်လၢနအိၣ်န့ၣ်လီၤ. အဃိသတးဒီးယွၤဧၢ, သူၣ်ကညီၤသးကညီၤ, ဒီးလဲၤသဒၣ်ကွံာ်အဝဲသ့ၣ်တဖၣ်န့ၣ်တဂ့ၤ, လူလီၤစ့ၢ်ကီးတၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်တဖၣ်အလိၤ, ဒီးတကးဒံးဘၣ်ဟ့ၣ်စ့ၢ်ကီးတၢ်ထူၣ်ဖျဲးလၢအဝဲသ့ၣ်တဖၣ်လၢ ကထူၣ်ဖျဲးထီၣ်လၢတၢ်သဘံၣ်သဘုၣ်အံၤအဂီၢ်စ့ၢ်ကီးန့ၣ် ယွၤဧၢ, ဆိၣ်ဒီးမၤစၢၤဘၣ်န့ၣ်တက့ၢ်. ဒီးတမ့ၢ်ထဲလၢပဒီပုၢ်ဝဲၢ်ဆီဘၣ်, ခဲအံၤကယၤကီၢ်သ့ၣ်တဖၣ် ပဝဲကညီကလုာ်သ့ၣ်တဖၣ် ရခၢၣ်သ့ၣ်တဖၣ်, ခဲအံၤကလုာ်သ့ၣ်တဖၣ်အါဂၤခဲလၢာ်ခဲဆ့န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ဂ့ၢ်ဒ်န့ၣ်လီၤ. အဃိသတးဒီးယွၤဧၢ, ပှၤအါဂၤန့ၣ်ကသးလီဝဲလၢကထူၣ်ဖျဲးလၢတၢ်သဘံၣ်သဘုၣ်တၢ်ဂ့ၢ်အံၤန့ၣ်လီၤ. အဃိသတးဒီးယွၤဧၢ, နမ့ၢ်ကစၢ်လၢအမူန့ၣ်လီၤ. ဒီးတကးဒံးဘၣ်ခဲအံၤန့ၣ် ပဝဲခိၣ်နၢ် လၢကီၢ်ပယီၤခိၣ်နၢ်န့ၣ် အအိၣ်ဝဲဒၣ်လီၤတံၢ်လီၤဆဲးန့ၣ်တအိၣ်ဒံးဘၣ်အဃိသတးဒီးယွၤဧၢ, တီထီၣ်န့ၢ်ပှၤမတၤမတၤန့ၣ် ပတတီထီၣ်အမံၤဘၣ်. သနာ်က့န့ၣ်ယွၤဧၢ, နကဃုထၢန့ၢ်ပှၤခိၣ်နၢ်လၢအအဲၣ်ဝဲဒၣ်ထံဖိကီၢ်ဖိ, ခိၣ်နၢ်လၢ သ့ၣ်ညါဝဲဒၣ်ထံဖိကီၢ်ဖိအသး ဒီးကနၣ်ဝဲဒၣ်ထံဖိကီၢ်ဖိကလုာ်သ့ၣ်တဖၣ်အဂီၢ်န့ၣ်, ယွၤဧၢ, ပလိၣ်ဘၣ်စ့ၢ်ကီးခိၣ်နၢ်ဒ်န့ၣ်န့ၣ်လီၤ. သနာ်က့န့ၣ်ယွၤဧၢ, နမ့ၢ်ကစၢ်လၢအထံၣ်တၢ်ထုကဖၣ်တၢ်ဖျါခဲလၢာ်ခဲဆ့န့ၣ်လီၤ. ဃုထၢန့ၢ်ပှၤဒ်သိးကြၢးဒ်ပဝဲကီၢ်ပယီၤဖိသ့ၣ်တဖၣ် ခိၣ်နၢ်အဂီၢ်န့ၣ် ယွၤဧၢ, ဃုထၢန့ၢ်ပှၤ တီထီၣ်န့ၢ်ပှၤအဂ့ၤကတၢၢ် ဒီးမၤလီၤတံၢ်လီၤဆဲးန့ၢ်က့ၤပဝဲသ့ၣ်တဖၣ်ခိၣ်နၢ်, ဒီးပဝဲကီၢ်ပယီၤတဘ့ၣ်စ့ၢ်ကီးန့ၣ် ကအိၣ်ဂၢၢ်ဆိးကျၢၤက့ၤဝဲဒၣ် မုာ်မုာ်ခုၣ်ခုၣ် ဒီး ကလဲၤခီဖျိဘၣ်က့ၤဝဲဒၣ်ပှဲၤဒီးယွၤအဘျုးန့ၣ် ယွၤဧၢ, ဆိၣ်ဂ့ၤဒီးမၤစၢၤ ဒီးသူၣ်ကညီၤသးကညီၤဒီးလုၢ်လီၤဘၣ်န့ၣ်တက့ၢ်. ခဲအံၤပဝဲ ကီၢ်ပယီၤထံဖိကီၢ်ဖိတဃာ်ဒီးကိးဒံကိးနီၢ်ဂၤဒဲးအလီၢ်အကျဲန့ၣ် ပမ့ၢ်ယၢၤထီၣ်န့ၣ် ပတသ့ၣ်ညါခဲလၢာ်ခဲဆ့ဘၣ်. ပဒီပုၢ်ဝဲၢ်သ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်န့ၣ်တဂၤဒီးတဂၤတဒ်သိးဘၣ်. အဃိသတးန့ၣ်ယွၤဧၢ, ပဒိးအးလီၤလၢယွၤအစုပူၤန့ၣ်လီၤ. ဒီးတကးဒံးဘၣ် ခိၣ်နၢ်သ့ၣ်တဖၣ် တနီၤစ့ၢ်ကီးန့ၣ် တၢ်ဖီၣ်အီၤဒီးတၢ်ပၢနုာ်လၢဃိာ်ပူၤ, ပဒီပုၢ်ဝဲၢ်သ့ၣ်တဖၣ်စ့ၢ်ကီးန့ၣ် အိၣ်လၢဃိာ်ပူၤန့ၣ်လီၤ. ပခဲအံၤန့ၣ် ပမၤစၢၤအီၤတသ့လၢကျိၣ်စ့ဘၣ်, ပမၤစၢၤတသ့လၢတၢ်နီတမံၤဘၣ်, ပမၤစၢၤသ့ဒၣ်ထဲလၢတၢ်ထုကဖၣ်န့ၣ်လီၤ. အဃိသတးဒီးယွၤဧၢ, နမ့ၢ်ကစၢ်လၢအမူန့ၣ်လီၤ. ယွၤဧၢ, သူၣ်ကညီၤသးကညီၤ လူလီၤဘၣ်စ့ၢ်ကီးနတၢ်ဆိၣ်ဂ့ၤဆိၣ်ဝါဝံသးစူၤ, လူလီၤဘၣ်နတၢ်သူၣ်ကညီၤသးကညီၤ နတၢ်အဲၣ်တၢ်ကွံသ့ၣ်တဖၣ်လၢအဝဲသ့ၣ်တဖၣ်အလိၤတဃာ်ဒီးကိးဒံကိးနီၢ်ဂၤဒဲး, ဒီးတၢ်သဘံၣ်သဘုၣ်တၢ်တီထီၣ်တလီၤစ့ၢ်ကီးန့ၣ် ကကတၢၢ်ဝဲအဂီၢ်စ့ၢ်ကီးန့ၣ် ယွၤဧၢ, ပဃ့သကွံာ်ကညးတၢ်လၢ စံၣ်ညီၣ်န့ၢ်ပှၤလၢတတီလိၤလိၤ, ဒီးပနာ်နၤ, ဒီးပဟဲသန့ၤထီၣ်ပသးလၢနၤန့ၣ်လီၤ. ဒီးပတပီၢ်တပီနၤ, ဒီးပဟဲတဲဘၣ်ပတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. အဃိသတးဒီးယွၤဧၢ, ကနၣ်န့ၢ်ဘၣ်ပဝဲသ့ၣ်တဖၣ် ပကလုာ်သ့ၣ်တဖၣ်အံၤ, ဒီး စံၣ်ညီၣ်န့ၢ်ပှၤအဂ့ၤကတၢၢ်, ဒီးနမ့ၢ်စ့ၢ်ကီးကစၢ်လၢအမူ, ဒီးအဒိၣ်ကတၢၢ်အရ့ဒိၣ်ကတၢၢ်လၢပဝဲမ့ၢ်ဝဲဒၣ် နဖိနလံၤလၢအစူၢ်က့ၤနာ်က့ၤနၤန့ၣ် ပတၢ်စူၢ်တၢ်နာ်န့ၣ် လၢတၢ်ဂ့ၤဒ်လဲၣ်ဂ့ၤဒ်လဲၣ်ဂ့ၤသနာ်က့န့ၣ် ပတၢ်စူၢ်တၢ်နာ်န့ၣ် သုတဆံးလီၤစှၤလီၤတဂ့ၤ, သုတဟါမၢ်တဂ့ၤအဂီၢ်န့ၣ် မ့ၢ်တၢ်အကါဒိၣ်ကတၢၢ်န့ၣ်လီၤ. အဃိသတးဒီး ပဝဲနဖိနလံၤသ့ၣ်တဖၣ်စ့ၢ်ကီးန့ၣ် ဟ့ၣ်ဆူၣ်ထီၣ်က့ၤပဝဲသ့ၣ်တဖၣ်လၢလီၢ်အကျဲသနၢၣ်ဒၣ်ဝဲလၢပတၢ်စူၢ်တၢ်နာ်ကဂၢၢ်ထီၣ် ကအါထီၣ်ဒိၣ်န့ၢ်ဒံးဒ်အလီၢ်တကးဒံးဘၣ် လၢအိၣ်ဒံးအလီၢ်သနာ်က့န့ၣ် ပကဟ့ၣ်ခီဟ့ၣ်နီၤက့ၤပတၢ်စူၢ်တၢ်နာ်သ့ၣ်တဖၣ်လၢတၢ်စူၢ်တၢ်နာ်အံၤအဃိသတးန့ၣ် ပကမၤနၢၤတၢ်အဂီၢ်စ့ၢ်ကီးန့ၣ် ယွၤဧၢ, ဟ့ၣ်သဆၣ်ထီၣ်က့ၤပဝဲသ့ၣ်တဖၣ်လၢလီၢ်အကျဲသနၢၣ်ဒၣ်ဝဲ, ဒီးပဝဲတဂၤဒီးတဂၤစ့ၢ်ကီးန့ၣ် ပကဟ့ၣ်သဆၣ်ထီၣ်လီၤပသးကသ့ကန့ၢ်အဂီၢ်စ့ၢ်ကီးန့ၣ် ဒီးသိၣ်လိပှၤမၤလိပှၤလၢပလီၢ်ပကျဲပသနၢၣ်ဒၣ်ဝဲ, ဒီးပစံးဘျုးနၤဖးဒိၣ်, ဒီးပတနံၤညါအံၤ ပဟဲဃ့သကွံာ်ကညးနၤသ့ၣ်တဖၣ်န့ၣ် ဆိကမိၣ်န့ၢ်ပှၤ, ဒီးဆၢတဲာ်န့ၢ်ပှၤ, ဒီးစံၣ်ညီၣ်န့ၢ်ပှၤအဂ့ၤကတၢၢ်, ဒီးပနာ်နၤ, ဒီးပစံးဘျုးနၤ ပဒိးအးလီၤက့ၤပတၢ်ထုကဖၣ်လၢယွၤအစုပူၤ ထဲလၢခရံာ်မုၢ်နၤလၢပှဲၤဒီးတၢ်အဲၣ်ပပၢ်ကစၢ်ယွၤဧၢ. အၤမ့ၣ်. ပကထၢဖှိၣ်တၢ်မၤပူၤ တဘျီဃီပစံးဘျုးဆိက့ၤ ပ သရၣ်ဒိၣ် လၢခဲကၢအဝဲကဆိၣ်ဂ့ၤပျၢ်တၢ် ဒီးဆိၣ်ဂ့ၤ ဒီး လုၢ်ထီၣ်န့ၢ်စ့ၢ်ကီးပှၤတၢ်မၤဘူၣ် ခဲကၢ, အဃိဒီးပစံးဘျုးက့ၤပဒီပုၢ်ဝဲၢ်မုၣ်သ့ၣ်တဖၣ်ကိးဂၤဒဲးလၢမုၢ်တဟါညါအံၤ လၢတၢ်အဲၣ်ဘၣ်ကစၢ်ယွၤဒီး သုဟဲလီၤတၢ်ကိၢ်တၢ်ဂီၤလီၤ. သုအိၣ်ဒီးတၢ်ဘၣ်ယိၣ်ဘၣ်ဘီတၢ်ပျံၤတၢ်ဖုးလီၤ. သနာ်က့ဒီး မ့ၢ်လၢသုအဲၣ်ဘၣ်ယွၤ သုအဲၣ်ဘၣ်ဆၢကတီၢ်တၢ်အိၣ်ဖှိၣ် သုအဲၣ်ဘၣ်တၢ်အိၣ်ဖှိၣ်သရၣ် အဃိဒီးသုဟဲအဃိဒီးပစံးဘျုးက့ၤသုကိးဂၤဒဲးလီၤ. အဃိဒီးပကထၢဖှိၣ်တၢ်မၤဘူၣ်, ထၢဖှိၣ်တၢ်မၤဘူၣ်မ့ၢ်ဝံၤဒီး ပသရၣ်ဒိၣ် ကဟဲဟ့ၣ်ပှၤတၢ်ဆိၣ်ဂ့ၤပျၢ် ဒီးအဝဲကလုၢ်ထီၣ်န့ၢ်စ့ၢ်ကီးပှၤတၢ်မၤဘူၣ်တဘျီဃီစ့ၢ်ကီးန့ၣ်လီၤ. မ်ယွၤဆိၣ်ဂ့ၤသုဒီးဆိၣ်ဂ့ၤ, မ်ယွၤဆိၣ်ဂ့ၤသုဒီးကွၢ်က့ၤသု, မ်ယွၤဒုးကပီၤထီၣ်သုလၢအမဲာ် ဒီးဒုးဘၣ်သုလၢအဘျုးအဖှိၣ်, မ်ယွၤပာ်ထီၣ်အမဲာ်လၢသုလိၤ, ဃုာ်ဒီးတၢ်လၢတၢ်ပှဲၤ, ဃုာ်ဒီးယွၤအပှၤမုၣ်သ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါဒီးလုၢ်ထီၣ်အသး ဒီးမၤဘူၣ်မၤတီၢ်စ့ၢ်ကီးတၢ်လၢကစၢ်ယွၤအမဲာ်ညါ တမ့ၢ်ထဲမၤဘူၣ်မၤတီၢ်တၢ်ဘၣ်. တနံၤညါအံၤ တၢ်လၢကစၢ်ယွၤသးလီနီၢ်နီၢ်မ့ၢ်ဝဲဒၣ်သးလၢအအံၣ်တဲာ်တၢ်တၢ်ဟ့ၣ်, တနံၤညါအံၤတမ့ၢ်ပသးလၢအဟ့ၣ်တၢ်တၢ်တၢ်အံၣ်တဲာ်ဘၣ်, ပဟ့ၣ်တၢ်ခဲလၢာ်ဆူနၤ, ဒ်ပမၤဘူၣ်ဝဲဒၣ်တၢ်သ့ၣ်တဖၣ်အသိး, တနံၤညါအံၤပဟ့ၣ်တၢ်ခဲလၢာ်ဆူနၤ လၢကစၢ်ယွၤကသူအီၤလၢကစၢ်ယွၤဘီမုၢ်ဒိၣ်ဒိၣ်မုၢ်မုၢ်ကိးဂၤဒဲး, အဒိၣ်ကတၢၢ်ပိာ်မုၣ်ကရၢခိၣ်နၢ်သ့ၣ်တဖၣ်, ဒီးတနံၤညါယွၤပှၤမုၣ်ကိးဂၤဒဲး, လၢအိၣ်လၢကစၢ်ခီၣ်ထံးမဲာ်ညါ, လၢဘူၣ်သကိးဘါသကိးတၢ်မ့ၢ်ဂ့ၤ, လၢမၤဘူၣ်မၤတီၢ်တၢ်ခဲလၢာ်ခဲဆ့, ဃုာ်ဒီးတနံၤညါအံၤကစၢ်ယွၤကလုၢ်ကထါ ဒီးတၢ်သူၣ်သးဆၢခဲလၢာ်သ့ၣ်တဖၣ်ကမူ ဒီးကဒုးဒိၣ်ထီၣ်ပှၤ ဒီးတၢ်ဃ့သကွံာ်ညါလၢပတလၢာ်တံၢ်က့ၤအီၤလၢ ပှၤနစၤရ့းဖိယ့ၣ်ၡူးခရံာ်အမံၤ, ဒီးစံးဘျုးနၤ, ဒီးဒိးပၢဒိးဆှၢပသးလၢကစၢ်သးဘိယွၤအံၤ, မ့ၢ်ဒၣ်တၢ်လၢပကၢၤက့ၤအီၤထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်အမံၤ, ဒီးဃ့သကွံာ်ညါထီၣ်တၢ်, ဒီးစံးဘျုးက့ၤနၤဒီးအးလီၤက့ၤတၢ်ခဲလၢာ် ခဲကနံၣ်အံၤ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်လၢတၢ်ပှဲၤ, ဒီးတၢ်ဃူတၢ်ဖိးလၢဟဲစိာ်န့ၢ်ပှၤ ဒီးမၤန့ၢ်ပဝဲသ့ၣ်တဖၣ်ခဲလၢာ်အံၤ, ကလီၤဘၣ်လၢယွၤပှၤမုၣ်ကိးဒ်နီၢ်ဂၤဒဲးအလိၤ, ပိာ်မုၣ်ကရၢခိၣ်နၢ်သ့ၣ်တဖၣ် ဒီးတဟါညါအံၤပှၤလၢအဟံးန့ၢ်သကိးတၢ်ရဲၣ်တၢ်ကျဲၤ ဒီးဆှၢပှၤဆူကစၢ်ခီၣ်ထံးမဲာ်ညါကိးဒ်နီၢ်ဂၤဒဲးအလိၤ, တၢ်အိၣ်မူလၢအပၢၤဒံးထံကလ့ၢ်ဒံးမဲာ်, မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤခဲကနံၣ်ဒီးဆူညါ အစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးလီၤ. မ်ယွၤဆိၣ်ဂ့ၤက့ၤပှၤမုၣ်ကိးဂၤဒဲးထူထူတီတီတက့ၢ်. တၢ်ဘျုးညါ.